စံးဘျုးကစၢ်ယွၤဒိၣ်မး လၢပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢပကစံးထီၣ်ပတြၢၤဘၣ်ကစၢ်ယွၤလီၤ. ကစၢ်အကလုၢ်ကထါသိၣ်လိပှၤ လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. လံာ်စီဆှံတတီၤလၢပဖးအီၤ ပရၢအီၤပယီၤ, ဒီးယနီၢ်ကစၢ်ဒၣ်လဲာ် လံာ်စီဆှံတဆၢအံၤ ယအဲၣ်အီၤဒိၣ်မး, လၢထါစံးထီၣ်ပတြၢၤ 146 အဆၢဖိ 1 ဒီး 2 န့ၣ်, စံးထီၣ်ပတြၢၤယွၤတက့ၢ်, ယသးဧၢ, စံးထီၣ်ပတြၢၤယွၤတက့ၢ်. ယကစံးထီၣ်ပတြၢၤယွၤတစိၤဒၣ်ယၤ, ဖဲယအိၣ်မူဒံးအဖၢမုၢ်, ယကသးဝံၣ်ထီၣ်ယကစၢ်လီၤ. တနံၤညါအံၤပမူန့ၣ် တမ့ၢ်လၢတၢ်မနုၤမးအဃိဘၣ်, မ့ၢ်ဒၣ်လၢကစၢ်ပာ်မူပှၤအဃိဒီး, အလီၢ်အိၣ်ဝဲဒၣ်နီၢ်နီၢ်လၢ ပသးသမူအိၣ်မူဒံးအဖၢမုၢ်ဒီး, ပကဘၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. ပတတဲအါလၢၤဘၣ်. တၢ်အဂ့ၢ်အခိၣ်ကျၢၢ်ဒုန့ၣ်မ့ၢ်ဒၣ်, မ်ပကစံးထီၣ်ပတြၢၤသကိးကစၢ်ယွၤ လၢအမၤဂ့ၤပှၤလၢတနံၤဘၣ်တနံၤပတၢ်အိၣ်မူအပူၤန့ၣ်တက့ၢ်. တဟါညါအံၤ ပကသးဝံၣ်တၢ်သးဝံၣ်ခံယုၢ်, မ့ၢ်ဝံၤဒီးပကလဲၤဆူပတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. တၢ်စံးထီၣ်ပတြၢၤကစၢ်ဆိကတၢၢ်တယုၢ်မ့ၢ်ဝဲဒၣ်, တၢ်ဘျုးပၢ်ဧၢ, တၢ်ဘျုးပၢ်ဧၢ. တနံၤညါအံၤ ပဘၣ်စံးဘျုးကစၢ်ယွၤ လၢပမုၢ်နံၤမုၢ်သီသ့ၣ်တဖၣ်မ့ၢ်လဲၤ, ပမ့ၢ်လဲၤခီဖျိဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး, ကစၢ်ယွၤအဘျုး, ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ် တလဲၤသဒၣ်ပှၤနီတဘျီဘၣ်. ယွၤလီၤဝဲဒၣ်ထီဘိတဘိယူၢ်ဃီန့ၣ်လီၤ. ပကစံးထီၣ်ပတြၢၤသကိးကစၢ်ယွၤ လၢတၢ်သးဝံၣ်အခိၣ်တီလၢအစံးဘၣ်ပှၤ, တၢ်ဘျုးပၢ်ဧၢ, လၢသးတဖျၢၣ်ဃီ, ပဝဲလၢပဂဲၤဆၢထၢၣ်န့ၣ်သ့ၣ်တဖၣ်မ့ၢ် သးပှၢ်တနီၤနီၤဒုးဘၣ်သ့ၣ်သ့ၣ် ဆၢထၢၣ်ယံာ်ယံာ်တသ့အီၤဘၣ်. စီၤပဝဲသးစၢ်သ့ၣ်တဖၣ် ဒီးသးပှၢ်အကျါပဆၢထၢၣ် မ့ၢ်ကဲ မ့ၢ်သ့မ့ၢ်န့ၣ်အဃိန့ၣ်ဒီး ပကဂဲၤဆၢထၢၣ်န့ၣ်တစိၢ်ဖိလီၤ. ပကသးဝံၣ်ဒၣ်တၢ်သးဝံၣ်ခံယုၢ်လီၤ. ပကစံးထီၣ်ပတြၢၤသကိးကစၢ်ယွၤ, ဒီးပပူၤ Pleasant, ပပူၤဒ့ခွါ Pleasant မူအီၤန့ၣ် အဝဲဒၣ်ကပျးန့ၢ်ပှၤလၢ screen အပူၤ, ဒီးပကစံးထီၣ်ပတြၢၤသကိးကစၢ်ယွၤ ကိးဒံနီၢ်ဂၤဒဲးလၢတၢ်သးတဖျၢၣ်ဃီတက့ၢ်. တၢ်ဘျုးပၢ်ဧၢ, တၢ်ဘျုးပၢ်ဧၢ, ပစံးဘျုးနၤ လၢထူအလိၤလၢဟ့ၣ်ပှၤတၢ်မူ လၢတၢ်ဒဲးဘးယိၣ်နပှ့ၤက့ၤပှၤ တၢ်ဘျုးပၢ်ဧၢ, တၢ်ဘျုးပၢ်ဧၢ, ပစံးဘျုးနၤ လၢထူအလီၢ်လၢဟ့ၣ်ပှၤတၢ်မုာ်, လၢတၢ်ဒဲးဘးယိၣ်နပှ့ၤက့ၤပှၤ, တၢ်ဘျုးပၢ်ဧၢ, ပစံးဘျုးနၤ လၢထူအလီၢ်လၢဟ့ၣ်ပှၤတၢ်မုာ်, လၢတၢ်ဒဲးဘးယိၣ်နပှ့ၤက့ၤပှၤ. တၢ်သးဝံၣ်လၢခံကတၢၢ်တယုၢ်လီၤ. တၢ်သးဝံၣ်ခံယုၢ်ဒီးအကတၢၢ်တယုၢ်, ပကစံးထီၣ်ပတြၢၤလိာ်ကစၢ်ယွၤလၢအဆိၣ်ဂ့ၤပှၤ အဆှၢပှၤ လၢအမၤဂ့ၤပှၤ ခီဖျိလၢတၢ်သးဝံၣ်အခိၣ်တီလၢအမ့ၢ်ဝဲဒၣ် တၢ်ဒိၣ်ကစၢ်န့ၣ်လီၤ. တၢ်ဒိၣ်ကစၢ်. စံးထီၣ်ပတြၢၤကစၢ်ယွၤလၢသးဒီဖျၢၣ်ညါ, ယကစံးတြၢၤနၤ, တၢ်ဒိၣ်ယယွၤယကစၢ်, မ့ၢ်ယတၢ်သးဝံၣ်, မ့ၢ်ယဂံၢ်ယဘါ, ယကသးဝံၣ်ထီၣ်နၤ, ကအုၣ်ယသးလၢနဂီၢ်, တၢ်ဆိၣ်ဂ့ၤအဂီၢ် ဝဲလၢပ့ၤ, ယကစံးပတြၢၤနၤ, ယကသးဝံၣ်ထီၣ်နၤ, ဟ့ၣ်ထီၣ်တၢ်ယူးယီၣ်ပတြၢၤနမံၤ, တၢ်လၤကပီၤကစၢ်, တၢ်စီတၢ်ဆှံကစၢ်, လၢယသးဒီဖျၢၣ်စံးပတြၢၤနၤ, တၢ်ဒိၣ်ကစၢ်. ယကစံးပတြၢၤနၤ, တၢ်ဒိၣ်ယယွၤယကစၢ်, မ့ၢ်ယတၢ်သးဝံၣ်, နမ့ၢ်ယဂံၢ်ယဘါ, ယကသးဝံၣ်ထီၣ်နၤ, ကအုၣ်ယသးလၢနဂီၢ်, တၢ်ဆိၣ်ဂ့ၤအဂီၢ် ပှဲၤလၢပ့ၤ, ယကစံးပတြၢၤနၤ, ယကသးဝံၣ်ထီၣ်နၤ, ဟ့ၣ်ထီၣ်တၢ်ယူးယီၣ်ပတြၢၤနမံၤ, တၢ်လၤကပီၤကစၢ်, တၢ်စီတၢ်ဆှံကစၢ်, လၢယသးဒီဖျၢၣ်စံးပတြၢၤနၤ, ယကစံးပတြၢၤနၤ, ယကစံးပတြၢၤနၤ, ယကသးဝံၣ်ထီၣ်နၤ, ဟ့ၣ်ထီၣ်တၢ်ယူးယီၣ်ပတြၢၤနမံၤ, တၢ်လၤကပီၤကစၢ်, တၢ်စီတၢ်ဆှံကစၢ်, လၢယသးဒီဖျၢၣ်စံးပတြၢၤနၤ, တၢ်ဒိၣ်ကစၢ်. တၢ်ဒိၣ်ကစၢ်, တၢ်ဒိၣ်ကစၢ်, တၢ်ဒိၣ်ကစၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. နမ့ၢ်ကစၢ်လၢအဒိၣ်ဝဲ, နမ့ၢ်ကစၢ်လၢအသ့ၣ်ညါပဝဲဒီတဂၤညါ ပသးပနီၢ်ခိခဲလၢာ်, နမ့ၢ်ကစၢ်လၢအဂ့ၤဝဲ, တကတီၢ်နၣ်ရံၣ်ခဲအံၤ ပစံးထီၣ်ပတြၢၤဘၣ်နၤ လၢနဟ့ၣ်ဒံးပှၤတၢ်မူအသါ, ဒီးပသးဝံၣ်ထီၣ်ဘၣ်နၤ ခီဖျိလၢနဘျုးနဖှိၣ် တၢ်ဆိၣ်ဂ့ၤသ့ၣ်တဖၣ်အဃိတၢ်ဘျုးလီၤ. ယွၤပကစၢ်ဧၢ, တဟါညါအံၤ ပှၤကိးဂၤဒဲးလၢသးတဖျၢၣ်ဃီ ပတၢ်စံးထီၣ်ပတြၢၤသုအကစၢ်ယွၤအံၤဒီးပၢ်ဧၢ, နကတူၢ်လိာ် ဒီးနကဒုးသးခုပှၤကိးဂၤဒဲး လၢပသးသမူတၢ်လဲၤဆူညါ, တၢ်ကိၢ်တၢ်ဂီၤ, တၢ်ကီတၢ်ခဲ, တၢ်ကွၢ်ဆၢၣ်မဲာ်, ပဘၣ်လဲၤခီဖျိတၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီးတနံၤညါအံၤ, မ်ပကမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ် လၢတိဖျိကယဲၢ်မ့ၢ်တၢ်ကီတၢ်ခဲသ့ၣ်တဖၣ် ခီဖျိလၢတၢ်စံးထီၣ်ပတြၢၤကစၢ်ယွၤ, ဒီးပကန့ၢ်က့ၤသးတၢ်ဃူတၢ်ဖိးတၢ်မုာ်တၢ်ခုၣ် လၢခီဖျိလၢကစၢ်ပၢ်ဧၢ, ပဟ့ၣ်လီၤအးလီၤနီၢ်ခိနီၢ်သး တၢ်အိၣ်မူတၢ်ဆၢကတီၢ်လၢအအိၣ်လီၤတဲာ်ခဲလၢာ်လၢကစၢ်အစုပူၤလီၤ. ဆိၣ်ဂ့ၤက့ၤ ကစၢ်အဖိမုၣ်ဖိခွါ လၢတဟါညါအံၤစံးထီၣ်ပတြၢၤကစၢ်ယွၤကိးဂၤဒဲး, လၢအနၢ်ဟူတၢ်စံးထီၣ်ပတြၢၤအသီၣ်ကိးဂၤဒဲး, လၢအတီခိၣ်ရိၣ်မဲသကိးတၢ်ကိးဂၤဒဲး, လၢဆှၢပှၤယွၤအပှၤဂီၢ်မုၢ်လၢတၢ်ဒ့ကိးဒံးနီၢ်ဂၤဒဲး, ဒီးသးကညီၤမၤပှဲၤက့ၤတၢ်အလိၤသ့ၣ်တဖၣ် လၢနီၢ်ခိ လၢသူၣ်လၢသးခံမံၤခံဆၢလၢာ်န့ၣ်တက့ၢ်. ပျဲကစၢ်သးမုၢ်စီဆှံမၤတၢ်လၢပှၤကိးဒံးနီၢ်ဂၤဒဲးအပူၤ, သိၣ်လိပှၤ လၢပတၢ်အိၣ်မူဆူညါစ့ၢ်ကီး ပကမူဒီးဆူၣ်ဒီးအါထီၣ် လၢတၢ်စံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်ယွၤအဂ့ၢ်စ့ၢ်ကီးန့ၣ်တက့ၢ်. ပတၢ်ဂ့ၤတအိၣ်နီတမံၤဘၣ်. ထဲလၢခရံာ်အမံၤအဃိဃ့ဒီးစံးဘျုးကစၢ်, ဒီးဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ဆိၣ်ဂ့ၤက့ၤ ဒီပုၢ်ဝဲၢ်, မိၢ်ပၢ်, ယွၤအပှၤဂီၢ်မုၢ်တဂၤဒီးကိးဒံးနီၢ်ဂၤဒဲး, ဃုာ်ဒီးပှၤလၢအဒ့သကိးတၢ်, ဒီးပပုၢ်လၢအဒုးနဲၣ်န့ၢ်ပှၤထးအဖျၢၣ်သ့ၣ်တဖၣ်, ပှၤကိးဂၤဒဲးထူးထူးတီၤတီၤန့ၣ်တက့ၢ်. တဟါညါဒီးပစံးဘျုးကစၢ်ယွၤလၢပအိၣ်ဒီး ပတံၤသရၣ်ဒိၣ် Doctor Livingstone လၢမ့ၢ်ဝဲဒၣ်ပ Trinity ခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်သရၣ် လၢကဟဲအိၣ်သကိးပှၤသူၣ်ဘီၣ်သးစၢ်သ့ၣ်တဖၣ်အဃိဒီး စံးဘျုးဘၣ်ပတံၤဒိၣ်မး, ဒီးအဒိၣ်ကတၢၢ်ဒုးပစံးဘျုးကစၢ်ယွၤ လၢကစၢ်သုးကျဲၤန့ၢ်ပှၤတဟါညါအံၤ, ကစၢ်အကလုၢ်ကထါတၢ်မ့ၢ်တၢ်တီခီဖျိလၢအတံၤအဃိန့ၣ်လီၤ. အဃိဒီး အခဲအံၤန့ၣ် ပကလဲၤသကိးဆူတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးပဟ့ၣ်လီၤက့ၤတၢ်ဆၢကတီၢ် လၢပှၤပၢၤလီၢ်ဆ့ၣ်နီၤ ပကျဲးစၢးကြၢးခိၣ် ပုၢ်ဒ့မုၣ် ထူထူဖီအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကရူၢ်သကိး ပကျဲးစၢးကြၢးမီထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤ ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 259, ထါအသီ 259, လဲၤမၤဆူညါ, လဲၤမၤဆူညါ အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးစ့ၢ်ကီးန့ၣ်တက့ၢ်. တဂံၢ်တဘါ သးခုမၤဖဲ ဘၣ်ယွၤအသး, ကျဲလၢစးယ့ၣ်ၡူးဖိဝဲန့ၣ် အကုၢ်မ့ၢ်ပိာ်တကြၢးဘၣ်, အကုၢ်မ့ၢ်ပိာ်တကြၢးဘၣ်. လဲၤမၤဆူညါ တမ့ၢ်ကလီ လၢတၢ်ကန့ၢ်နဘူးနလဲၤ, ပှၤမ့ၢ်တအဲၣ်အတၢ်တအိၣ်, ယ့ၣ်ၡူးအဲၣ်နၤမုာ်သးလၢပှဲၤ, ယ့ၣ်ၡူးအဲၣ်နၤမုာ်သးလၢပှဲၤ. လဲၤမၤဆူညါ နဂီၤအါလံ, ကစၢ်ယွၤမ့ၢ်စံးပတြၢၤထီၣ်နၤ, ယွၤမ့ၢ်အိၣ်ဖိ မ့ၢ်ဆိၣ်ဂ့ၤနၤ, နမၤတၢ်န့ၣ်တကဲထီၣ်ဧါ, နမၤတၢ်န့ၣ်တကဲထီၣ်ဧါ. ညီ, နမၤတၢ်ဝံၤကအိၣ်ဘှံးလီၤ. တယံာ်ဘၣ်ဒီး ကနၢ်ဟူန့ၣ် ယ့ၣ်ၡူးကိးထီၣ်ကွၢ်ကွၢ်, ယဟဲ, ယ့ၣ်ၡူးကိးထီၣ်ကွၢ်ကွၢ်, ယဟဲ. တၢ်ဘျုးဒိၣ်လီၤမးန့ၣ်လီၤ. ပစံးဘျုးဘၣ် ပသရၣ်လၢတီခိၣ်ရိၣ်မဲန့ၢ်ပှၤလၢတၢ်သးဝံၣ်ဒီး စံးဘျုးဘၣ်စ့ၢ်ကီး ပဒီပုၢ်ဝဲၢ်မုၣ်လၢဒ့နုာ်ပှၤတၢ်န့ၣ်လီၤ. ခဲအံၤ ယကဖးထီၣ်လံာ်စီဆှံထဲတတီၤ ဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲ 2 မိၤၡ့ ဆၢဒိၣ် 14 ဆၢဖိ 15, 2 မိၤၡ့ ဆၢဒိၣ် 14 ဆၢဖိ 15, ဒီးယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိ, ဒ်သိးအကလဲၤတၢ်ဆူညါတက့ၢ်. ဖးကဒီးသီတဘျီ, ဒီးယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိ, ဒ်သိးအကလဲၤတၢ်ဆူညါတက့ၢ်. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ် Doctor Livingstone လၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ပစံးဘျုးကစၢ်ယွၤ လၢကတဲာ်ကတီၤပတၢ်အိၣ်မူ ဒီးပတၢ်ဆၢတၢ်ကတီၢ်အဃိလီၤ. တၢ်အိၣ်မူတၢ်လဲၤခီဖျိ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ကစၢ်ယွၤဂံၢ်ဒံးပှၤလၢပှၤမူသ့ၣ်တဖၣ်အကျါ ဒီးဟ့ၣ်ဒံးပှၤတၢ်ခွဲးတၢ်ယာ် လၢပကအိၣ်မူဒံးလၢဟီၣ်ခိၣ်အမဲာ်ဖံးကိာ်အဃိလီၤ. လီၤဆီဒၣ်တၢ်မုၢ်တဟါညါအံၤ လၢပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသး ခီဖျိကစၢ်ကလုၢ်ကထါ မုၢ်ကၢၢ်ပဖိမုၣ်ဖးဖျါထီၣ်ဝဲ လံာ် 2 မိၤၡ့ ဆၢဖးဒိၣ် 14 ဆၢဖိ 15 လံာ်စီဆှံအတၢ်ဘၣ်ထွဲန့ၣ်မ့ၢ်ဝဲဒၣ် ကစၢ်ယွၤဃုထၢထီၣ်ဝဲဒၣ်စီၤမိၤၡ့ ဒ်ကထုးထီၣ်အပှၤကလုာ်လၢကုၢ်အလီၢ်, ဒီးကဘၣ်ဆှၢအဝဲသ့ၣ်ဆူကီၢ်တၢ်စံးပာ် လၢကစၢ်ယွၤအၢၣ်လီၤအဝဲသ့ၣ်, ကီၢ်လၢအယွၤလီၤဒီးတၢ်နုၢ်ထံဒီးကနဲစီ ဖဲန့ၣ်န့ၣ် စီၤမိၤၡ့ထုးထီၣ်အပှၤကလုာ်လၢကုၢ်အလီၢ်, ဒီးကဆှၢဝဲဆူကီၢ်တၢ်စံးပာ်န့ၣ် အဝဲသ့ၣ်ထွးထီၣ်လၢကီၢ်အဲၤကူပတူးန့ၣ် တၢ်မဲာ်ညါန့ၣ်ပီၣ်လဲၣ်ခီၣ်အသး, ဒီးတၢ်လီၢ်ခံန့ၣ် စီၤပၤအသုးမုၢ်သံၣ်ဘိသ့ၣ်တဖၣ်ဟဲလူၤအဝဲသ့ၣ် ဒီးမ့ၢ်တၢ်ကီတၢ်ခဲလၢပှၤအံၣ်စရ့လးဖိသ့ၣ်တဖၣ်ကလဲၤတၢ်ဆူညါအဂီၢ်လီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် ပသ့ၣ်ညါအသိးလီၤ. မ့ၢ်ပှၤသ့ၣ်တဖၣ်လၢကဒူးကဒ့ၣ်တၢ်စူၢ်, ကအုကစွါ, ပာ်ဒ့ၣ်ပာ်ကမၣ်လၢစီၤမိၤၡ့အလိၤ, အဝဲသ့ၣ်တဲဝဲဒၣ် ပမ့ၢ်အိၣ်လၢကီၢ်အဲၤကူပတူး ပမ့ၢ်ကဲကုၢ်သနာ်က့, ပမ့ၢ်သံန့ၣ် ပသွၣ်ခိၣ်အိၣ်ဒံး ခဲအံၤနဟဲကိးပှၤလၢပှၤမုၢ်ကနၢ ပကဘၣ်သံဒ်ဆၣ်ဖိကီၢ်ဖိ, ဒီးစီၤမိၤၡ့ဘၣ်ကိးထီၣ်ကစၢ်ယွၤလီၤ. ဖဲန့ၣ်န့ၣ် ကစၢ်ယွၤတဲ ဘၣ်မနုၤနကိးထီၣ်ယၤလဲၣ်. တဲဘၣ်ပှၤအံၣ်စရ့လးဖိသ့ၣ်တဖၣ် လၢကလဲၤတၢ်ဆူညါတက့ၢ်. မုၢ်မဆါတနံၤညါအံၤ ပတၢ်အိၣ်မူပတၢ်လဲၤခီဖျိစ့ၢ်ကီး တၢ်တြီမၤတံာ်တာ်သ့ၣ်တဖၣ်, လီၤဆီဒၣ်တၢ် ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်အဂီၢ်, ဘၣ်ထွဲဒီးထံကီၢ်အသဲစး, ထံကီၢ်တၢ်အိၣ်အသးတၢ်မၤအသးသ့ၣ်တဖၣ်န့ၣ် မ့ၢ်တၢ်တြီမၤတံာ်တာ်လၢအဝဲသ့ၣ်အတၢ်အိၣ်မူ, တဘျီပနၢ်ဟူဘၣ်ပှၤသးစၢ်သ့ၣ်တဖၣ်တဲဝဲဒၣ် အနာဂတ်ပျောက် အဝဲသ့ၣ်ကဘၣ်လဲၤတၢ်ဆူညါန့ၣ် မ့ၢ်တၢ်လၢအကဲထီၣ်တၢ်ကီတၢ်ခဲ, တၢ်တြီမၤတံာ်တာ်သ့ၣ်တဖၣ်အိၣ်ထီၣ်ဝဲဒၣ်အါမး လၢအဝဲသ့ၣ်အတၢ်အိၣ်မူပူၤလီၤ. အဃိန့ၣ်ဒီးတဟါညါအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ပသး တၢ်ဂ့ၢ်မိၢ်ပှၢ်လၢအဘၣ်ထွဲဒီးလံာ်စီဆှံတတီၤအံၤန့ၣ် မ့ၢ်ဒၣ်ကစၢ်ယွၤအတၢ်ကတိၤလီၤ. ကစၢ်ယွၤတဲဘၣ်စီၤမိၤၡ့ လၢအကတဲဘၣ်ပှၤအံၣ်စရ့လးဖိသ့ၣ်တဖၣ်လၢကလဲၤတၢ်ဆူညါအဂီၢ်လီၤ. အဃိန့ၣ်ဒီးတဟါညါအံၤ ပကမၤလိသကိးတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် လဲၤဆူညါတက့ၢ်. လဲၤဆူညါတက့ၢ်. ပမ့ၢ်ကွၢ်က့ၤတၢ်တြီမၤတံာ်တာ်သ့ၣ်တဖၣ်အိၣ်ထီၣ်လံဘၣ် ဒီးတၢ်ကီတၢ်ခဲသ့ၣ်တဖၣ်အိၣ်လၢပတၢ်အိၣ်မူ, ပကလဲၤတၢ်ဆူညါဒ်လဲၣ်. ပကသ့ၣ်နီၣ်ထီၣ်က့ၤပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤမၢအဝဲသ့ၣ်လဲၤတၢ်ဆူညါအသိးန့ၣ်, မုၢ်မဆါတနံၤညါအံၤစ့ၢ်ကီး ကစၢ်ယွၤတဲဘၣ်ပှၤ လဲၤဆူညါတက့ၢ်. အဂ့ၢ်ဒ်လဲၣ်, ကစၢ်ယွၤဂ့ၢ်ဒ်ပှၤလၢပှၤမူသ့ၣ်တဖၣ်အကျါ, ကစၢ်ယွၤဟ့ၣ်ဒံးပှၤတၢ်မူအသါအဝံန့ၣ် မ့ၢ်ဒၣ်ကစၢ်ယွၤမၢပလဲၤတၢ်ဆူညါအဂီၢ်န့ၣ်လီၤ. အဃိန့ၣ်ဒီးတၢ်ဂ့ၢ်တၢတခါလၢပကလဲၤတၢ်ဆူညါန့ၣ် လဲၤဆူညါလၢတၢ်သ့ၣ်ညါယွၤတက့ၢ်. ပကဘၣ်လဲၤဆူညါလၢတၢ်သ့ၣ်ညါယွၤလီၤ. ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ပသ့ၣ်ညါအီၤထဲလဲၣ်. ပမ့ၢ်ကွၢ်က့ၤပှၤတၢ်မၢဖိစီၤပီလူး, အဝဲဟးဝ့ၤဝီၤလၢအၤသ့ၣ်အဝ့ၢ်ပူၤန့ၣ်, အဝဲထံၣ်ဝဲဒၣ်တၢ်လုၢ်လီၢ်သ့ၣ်တဖၣ်အါမး, ဒီးတၢ်လုၢ်လီၢ်အဖီလာ်န့ၣ် ဘၣ်တၢ်ကွဲးလီၤဝဲဒၣ် ကစၢ်လၢပတသ့ၣ်ညါအီၤအဂီၢ်. အဃိန့ၣ်ဒီးစီၤပီလူးတဲဝဲဒၣ်, သုတဆဲန့ၣ် သုလုၢ်ထီၣ်ပာ်ထီၣ်တၢ်လၢကစၢ်ယွၤလၢသုတသ့ၣ်ညါအီၤ, ယဲယကတဲဘၣ်သု ကစၢ်ယွၤလၢယသ့ၣ်ညါအီၤတဂၤ. အဃိန့ၣ် မုၢ်မဆါတနံၤညါအံၤန့ၣ် အလီၢ်အိၣ်လၢပကဘၣ်သ့ၣ်ညါကစၢ်ယွၤလၢပဘါအီၤတဂၤ. ဘၣ်ဆၣ်သနာ်က့ဒီး ခီဖျိလၢပဒိၣ်ထီၣ်ဘၣ်လၢ ပှၤစူၢ်က့ၤနာ်က့ၤတၢ်အဒူၣ်ဖိထၢဖိ, ပမိၢ်ပပၢ်ကဲပှၤခရံာ်ဖိအဃိန့ၣ်, ပဝဲစ့ၢ်ကီးပကဲထီၣ်ပှၤခရံာ်ဖိ, ဘၣ်ဆၣ်သနာ်က့ဒီး ကစၢ်ယွၤလၢပဘူၣ်ထီၣ်ဘါထီၣ်အီၤတဂၤန့ၣ် ပတသ့ၣ်ညါအီၤလီၤတံၢ်လီၤဆဲးဘၣ်. အဃိန့ၣ် သ့ၣ်နီၣ်ထီၣ်က့ၤတၢ်ဂ့ၢ်လၢအမ့ၢ်ဝဲဒၣ် လယ်တွင်းသားစောချစ်, ပှၤကွဲးလံာ်မံၤဟူသၣ်ဖျါလၢပကီၢ်ပယီၤပူၤ လၢအမ့ၢ်ဝဲဒၣ် လယ်တွင်းသားစောချစ် န့ၣ် အဝဲတဘျီန့ၣ်လၢ စာပေဟောပြောပွဲ န့ၣ် အဝဲတဲဝဲဘၣ်ဃးဒီး ပထံကီၢ်ပကီၢ်ပယီၤအံၤန့ၣ် လီၤတိၢ်လၢတၢ်ကူၣ်ဘၣ်ကူၣ်သ့. အဃိန့ၣ် အဝဲဟ့ၣ်ဝဲတၢ်အဒိဖိတခါ, တဲဝဲဒၣ်တဘျီန့ၣ်ဒီး ပှၤသးပှၢ်တဂၤန့ၣ် လဲၤတၢ်, လဲၤတၢ်ဒီးအဝဲထံၣ်ဝဲလၢကျဲပှၤဖိသၣ်ဖိတဂၤန့ၣ် လိာ်ကွဲလၢတိၢ်တပီၤတၢ်. အဃိန့ၣ်ဒီး လၢအသးပူၤန့ၣ် အဝဲဆိကမိၣ်ဝဲ, ပှၤဖိသၣ်တဂၤအံၤအတိၢ်တပီၤတၢ်အံၤန့ၣ် အချိန်မရွေး န့ၣ် ယမၤန့ၢ်အီၤသ့လီၤ. ဘၣ်မနုၤလဲၣ်န့ၣ် ယတၢ်သ့ၣ်ညါအါန့ၢ်အီၤ. အဃိန့ၣ်ဒီး အဝဲလဲၤဆူပှၤဖိသၣ်တဂၤန့ၣ်အအိၣ်, ဒီးတဲဝဲဒၣ် ဖိသၣ်ဧၢ, နၤဒီးယၤပကဖှဲးစကထၣ် နမုၢ်နၢၤန့ၣ် တိၢ်လၢနလိာ်ကွဲတိၢ်တပီၤတၢ်ခံဆး, ယကဟ့ၣ်နၤတိၢ်ခံပီၤ. ဘၣ်ဆၣ်သနာ်က့ဒီး ယမုၢ်နၢၤန့ၣ် နဘၣ်ဟ့ၣ်ယၤနတိၢ်တပီၤလၢနလိာ်ကွဲလီၤ. အဖိသၣ်ဖိန့ၣ် အဝဲဘၣ်သူၣ်ဘၣ်သး ဂ့ၤလံဒီးဖါတံၢ်, ဘၣ်ဆၣ်သနာ်က့ဒီး ယဲန့ၣ် ယမ့ၢ်ပှၤဖိသၣ်အဃိန့ၣ် နဘၣ်ဦးစားပေးယၤ, အဃိန့ၣ် ယကစကထၣ်ဖှဲးနၤလၢဆိ အဝဲသ့ၣ်ဘၣ်သူၣ်ဘၣ်သးလိာ်အသးဒီး ပှၤဖိသၣ်တဂၤသံကွၢ်ဝဲဒၣ်ပှၤသးပှၢ်န့ၣ်, ဖါတံၢ်ဒီး တဘျီန့ၣ် တၢ်အိၣ်ဝဲဒၣ်တဒုဒီး, တၢ်တဒုန့ၣ် အခိၣ်အိၣ်သၢဖျၢၣ်, အစုအိၣ်လွံၢ်ဘိ, အခီၣ်အိၣ်လွံၢ်ဘိ, အမဲာ်အိၣ်သၢဘိ, တၢ်မနုၤလဲၣ်. ကနၣ်လီၤတံၢ်လီၤဆဲးဒီး တၢ်တဒုန့ၣ် အခိၣ်အိၣ်သၢဖျၢၣ်, အစုအိၣ်လွံၢ်ခီ, အခီၣ်အိၣ်လွံၢ်ခီ, အမဲာ်အိၣ်သၢဘိ တၢ်မနုၤလဲၣ်. ပှၤသးပှၢ်တဂၤဆိကမိၣ်ဆိကမိၣ်, ယဒိၣ်ထီၣ်ဒီတစိၤညါန့ၣ် တၢ်တဒုန့ၣ် ယတထံၣ်ဘူးနီတဘျီဘၣ်. အဃိန့ၣ်ဒီး တၢ်ဆၢကတီၢ်ယံာ်ထီၣ်ဒီး ဖိသၣ်တဂၤန့ၣ် ဖါတံၢ်နတသ့ၣ်ညါဘၣ်တမ့ၢ်ဧါ. အဃိန့ၣ်ဒီး ဒ်နတၢ်အၢၣ်လီၤအသိးန့ၣ်ဟ့ၣ်ယၤ, နဘၣ်ဟ့ၣ်ယၤတိၢ်ခံပီၤ. ဒီးအဝဲ မပေးချင် ပေးချင် ပေါ့နော်, ဘၣ်ဟ့ၣ်လီၤဝဲဒၣ်, ဘၣ်ဟ့ၣ်လီၤ ကဲ, ဖါတံၢ်ခဲအံၤနလှဲလီၤ. ဒီးဆိကမိၣ်ဝဲဒၣ် ဖိသၣ်တဂၤအံၤန့ၣ် ယမ့ၢ်ဟးသံကွၢ်အီၤတၢ်အဂုၤအဂၤန့ၣ် တမ့ၢ်ကသ့ၣ်ညါဝဲဘၣ်. ဘၣ်ဆၣ်သနာ်က့ဒီး ယအဲၣ်ဒိးသ့ၣ်ညါလၢ တၢ်တဒုလၢအဝဲတဲဝဲအခိၣ်အိၣ်သၢဖျၢၣ်, အစုအိၣ်လွံၢ်ခီ, အခီၣ်အိၣ်လွံၢ်ခီ, အမဲာ်အိၣ်သၢဘိန့ၣ် တၢ်မနုၤလဲၣ်. ဒီးအဝဲတဲ ဖိသၣ် ယတဟးသံကွၢ်နၤလၢတၢ်အဂၤလၢၤဘၣ်, ယအဲၣ်ဒိးသ့ၣ်ညါနတဲတၢ်တဒုန့ၣ်တၢ်မနုၤလဲၣ်. ဒီးဖိသၣ်တဂၤန့ၣ် ဟံးထီၣ်ဝဲဒၣ်တိၢ်တပီၤတၢ်လၢအလိာ်ကွဲဝဲ, ဒီးဟ့ၣ်ဝဲဖါတံၢ်တဂၤန့ၣ်, ယဖါတံၢ်ဟံးန့ၢ်တိၢ်တပီၤအံၤ, တၢ်တဒုအံၤ ယၤလဲၣ်ယတသ့ၣ်ညါ. အဃိန့ၣ်တဘျီန့ၣ် ပတၢ်အိၣ်မူပူၤန့ၣ် ပမိၢ်ပပၢ် ဒီးပနီၢ်ပကစၢ်, ကစၢ်ယွၤလၢပဘါတဂၤန့ၣ် ပှၤသးပှၢ်လၢတသ့ၣ်ညါ, ပှၤသးစၢ်လၢတသ့ၣ်ညါ, ပှၤဖိသၣ်လၢတသ့ၣ်ညါ, အဃိန့ၣ်ကဲထီၣ်တၢ်ကီ, အဃိန့ၣ် ပကဘၣ်မ့ၢ်ပှၤလၢ အသ့ၣ်ညါကစၢ်ယွၤလီၤတံၢ်လီၤဆဲးလၢပတၢ်အိၣ်မူပူၤလီၤ. လံာ်စီဆှံသိၣ်လိပှၤ, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. သုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. အဝဲဒၣ်ကမၤလိၤနကျဲလီၤ. အဃိန့ၣ် ပမ့ၢ်ကွၢ်ဆိကမိၣ်က့ၤ ကစၢ်ယွၤတဂၤလၢအမၢပှၤအံၣ်စရ့လးဖိလဲၤတၢ်ဆူညါ တၢ်မဲာ်ညါပီၣ်လဲၣ်ခီၣ်သးလံ, တၢ်လီၢ်ခံစီၤပၤသုးမုၢ်သံၣ်ဘိဟဲလူၤဝဲသ့ၣ်လံ, တၢ်ကလဲၤတၢ်ဆူညါဒ်လဲၣ်. နမ့ၢ်ကွၢ်လၢပှၤကညီတၢ်ထံၣ်န့ၣ် ပှၤအံၣ်စရ့လးဖိလဲၤတၢ်ဆူညါတသ့လ့တက့ၢ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤမၢပှၤအံၣ်စရ့လးဖိလဲၤတၢ်ဆူညါန့ၣ် အဝဲမ့ၢ်ကစၢ်တဂၤလၢအမၤတၢ်သ့ခဲလၢာ်အဃိန့ၣ်လီၤ. အဃိန့ၣ် ပကဘၣ်သ့ၣ်ညါလၢကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်တဂၤလၢအမၤတၢ်သ့ခဲလၢာ်. ကစၢ်ယွၤအၢၣ်လီၤစီၤအၤဘြၤဟၣ် လၢကဟ့ၣ်အီၤအဖိခွါတဂၤ, ဖဲန့ၣ်န့ၣ် အမါနီၢ်စၤရါန့ၣ် နံၣ်ခူသူၣ်ဝဲဒၣ်. အဝဲကွၢ်လၢပှၤကညီအတၢ်ထံၣ် ဆိကမိၣ်ထီၣ်ဝဲလၢပှၤကညီအတၢ်သ့ၣ်ညါ, ယၤန့ၣ်ယသးပှၢ်လံ, ယဝၤနာ်က့အသးပှၢ်လံ. မ့ၢ်ကွၢ်လၢပှၤကညီအတၢ်ထံၣ်န့ၣ် ပကမၤန့ၢ်ပဖိဒ်လဲၣ်, မၤန့ၢ်တသ့ဘၣ်. အဃိန့ၣ် အဝဲနံၣ်ခူသူၣ်ဝဲဒၣ်. ဒီးကလူးန့ၣ်ထံၣ်ဝဲ နီၢ်စၤရါနံၣ်ခူသူၣ်အဃိန့ၣ် တဲဝဲဒၣ် နနံၣ်ခူသူၣ်ဘၣ်မလဲၣ်. တၢ်တသ့ဒီးကစၢ်ယွၤန့ၣ် အိၣ်တမံၤမံၤဧါ. အဃိန့ၣ် အလီၢ်လၢပကဘၣ်သ့ၣ်ညါလၢကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်တဂၤလၢအမၤတၢ်သ့ခဲလၢာ်လီၤ. မ့ၢ်ကစၢ်တဂၤလၢအတ့လီၤတၢ်ခဲလၢာ်, တၢ်နီၣ်တၢ်ဘျး တၢ်ကီတၢ်ခဲ တၢ်တြီမၤတံာ်တာ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး အဝဲဟ့ၣ်ဒံးပှၤတၢ်မူအသါအံၤန့ၣ် မၢပလဲၤတၢ်ဆူညါလီၤ. မၢပလဲၤတၢ်ဆူညါန့ၣ် ခီဖျိလၢအဝဲမၤတၢ်သ့ခဲလၢာ်အဃိလီၤ. မ့ၢ်ကွၢ်က့ၤစီၤယိၤသးဖိအတၢ်အိၣ်မူ, အဝဲမ့ၢ်ပှၤတဂၤလၢအသ့ၣ်ညါယွၤလီၤ. ခီဖျိလၢအဝဲၢ်သ့ၣ်တဖၣ်အတၢ်သူၣ်က့ၣ်သးကါ ဘၣ်တၢ်ဆါလီၤကွံာ်အီၤ, ဘၣ်လဲၤကဲကုၢ်လၢပှၤထံပှၤကီၢ် ဘၣ်ဆၣ်သနာ်က့ ပမ့ၢ်ကွၢ်က့ၤစီၤယိၤသးအတၢ်အိၣ်မူန့ၣ် ဘၣ်လဲၤကဲကုၢ်သနာ်က့ဒီး အဝဲတအိၣ်ဘၣ်ဒ်သိးကုၢ်ဘၣ်. အကစၢ်နာ်န့ၢ်အီၤ, အကစၢ်ဟ့ၣ်အီၤတၢ်ခဲလၢာ်လၢဟံၣ်ဒီတဖျၢၣ်ညါ ထဲအမါတဂၤလီၤ. အမါဒုးအဝဲတဟ့ၣ်တၢ်ပျဲဘၣ်. ဒီးပမ့ၢ်ကွၢ်က့ၤစီၤယိၤသး ခီဖျိလၢတလူၤပိာ်ထွဲအကစၢ်မုၣ်အခံ အတၢ်လ့ပစီအခံန့ၣ် ဘၣ်တၢ်တ့ၢ်နုာ်အီၤလၢဃိာ်ပူၤလီၤ. အဃိဒီးပမ့ၢ်ကွၢ်က့ၤစီၤယိၤသးန့ၣ် သ့ၣ်ညါကစၢ်ယွၤမးန့ၣ် ဘၣ်မနုၤဃိဘၣ်လဲၤခီဖျိ တၢ်သ့ၣ်တဖၣ်အံၤလဲၣ်. စီၤယိၤသးအတၢ်အိၣ်မူန့ၣ် တလဲၤကတၢၢ်လၢဃိာ်ပူၤဘၣ်. မ့မ့ၢ်တခီ ခီဖျိလၢအဝဲမ့ၢ်ပှၤတဂၤလၢအသ့ၣ်ညါယွၤ, ဖဲအကစၢ်မုၣ်လ့ပစီန့ၣ် အဝဲတဲဝဲဒၣ် တၢ်ဒဲးဘးအဒိၣ်အယိာ်တခါအံၤလၢယကမၤကမၣ်ကစၢ်ယွၤန့ၣ် ယကမၤဒ်လဲၣ်. အဃိန့ၣ် မုၢ်မဆါတနံၤအလီၢ်လၢပကဘၣ်သ့ၣ်ညါလၢကစၢ်ယွၤန့ၣ် တဘၣ်အသးလၢတၢ်ဒဲးဘး, တအဲၣ်ဒိးလၢပကမ့ၢ်ပှၤသ့ၣ်တဖၣ်လၢမၤတၢ်အၢတၢ်သီဘၣ်. အဝဲအဲၣ်ဒိးလၢပကအိၣ်မူဒ်အတၢ်ဘၣ်အသး. အဃိန့ၣ်တဘျီပှၤသးစၢ်တဂၤန့ၣ် ယသံကွၢ်အီၤ ပမၤတၢ်သိၣ်လိယဲန့ၣ် တၢ်လၢစီၤယိၤသးန့ၣ် အိၣ်ဒီးအဒုၣ်အဒ့ဒိၣ်တၢ်ဂ့ၤ, ဒီးအကစၢ်မုၣ်နာ်က့ နမ့ၢ်ကွၢ်န့ၣ် အရာရှိကဒီးလီၤ. တၢ်လၢအရာရှိကဒီးန့ၣ် ကလီၢ်အသးဒီးကဒိၣ်တၢ်ဂ့ၤလီၤ. နမ့ၢ်အိၣ်ဘၣ်လၢစီၤယိၤသးအလီၢ်န့ၣ် နကမၤဒ်လဲၣ်. အဝဲတဲဝဲဒၣ်မနုၤလဲၣ်န့ၣ် နဲဒၣ်နဲသ့န့ၣ်, အဃိဒီးမုၢ်မဆါတနံၤညါ ပဝဲသ့ၣ်ပှၤသူၣ်ဘီၣ်သးစၢ်သ့ၣ်တဖၣ် အလီၢ်လၢပကဘၣ်သ့ၣ်ညါက့ၤကစၢ်ယွၤအတၢ်ဘၣ်အသး, ပကဘၣ်သ့ၣ်ညါက့ၤကစၢ်ယွၤလၢပဘါအီၤတဂၤအံၤ ပကဘၣ်အိၣ်မူဒ်တၢ်ဘၣ်အသး, ဒီးပကထံၣ်ဘၣ်အဝဲအတၢ်ကတဲာ်ကတီၤအဂ့ၤကတၢၢ် လၢပတၢ်အိၣ်မူအဂီၢ်န့ၣ်လီၤ. အဃိန့ၣ်ဒီးတၢ်ဂ့ၢ်အခီၣ်ထံးကတၢၢ်တခါ လၢပအဲၣ်ဒိးထိၣ်သ့ၣ်နီၣ်လိာ်ပသးန့ၣ် မ့ၢ်ဝဲဒၣ် လဲၤဆူညါလၢတၢ်သ့ၣ်ညါယွၤတက့ၢ်. ဒီးခံမံၤတမံၤန့ၣ် လဲၤဆူညါလၢတၢ်နာ်န့ၢ်ယွၤ လၢလၢပှဲၤပှဲၤတက့ၢ်. အလီၢ်လၢပကဘၣ်မ့ၢ်ပှၤသ့ၣ်တဖၣ်လၢအနာ်န့ၢ်ကစၢ်ယွၤ, ကစၢ်ယွၤန့ၣ်မ့ၢ်ကစၢ်တဂၤလၢအအဲၣ်ပှၤ, မ့ၢ်ကစၢ်တဂၤလၢတပျဲပကတုၤလၢတၢ်ဟးဂူာ်ဟးဂီၤဘၣ်, မ့ၢ်ကစၢ်တဂၤလၢကတဲာ်ကတီၤတၢ်အဂ့ၤကတၢၢ်လၢပဂီၢ်, အဃိန့ၣ်ဒီးပကဘၣ်နာ်န့ၢ်အီၤလၢလၢပှဲၤပှဲၤ ပမ့ၢ်ကွၢ်က့ၤ ပၢ်တဂၤ အမံၤမ့ၢ်ဝဲဒၣ်စီၤယၤအ့ရူး, ခီဖျိလၢအဖိမုၣ်ဆါနးမးအဃိန့ၣ် အဝဲလဲၤကိးဝဲဒၣ်ကစၢ်ခရံာ် ဒ်သိးကဟဲမၤဘျါက့ၤအဖိမုၣ်, ဖဲန့ၣ်န့ၣ် စီၤယၤအံရူးဟဲက့ၤလၢကျဲန့ၣ် အပျဲၢ်တဆှၢဟဲသဂၢၢ်အီၤ, အတၢ်တဲအီၤ တဘၣ်မၤတံာ်တာ်သရၣ်လၢတဂ့ၤ, ဘၣ်မနုၤအဃိလဲၣ်, နဖိမုၣ်သံလံ. ပမ့ၢ်အိၣ်ဘၣ်လၢစီၤယၤအံရူးအလီၢ်န့ၣ်, ပမုၢ်လၢ်လၢကစၢ်ခရံာ်ကဟဲက့ၤပိာ်ပခံ, ဒီးကမၤဘျါက့ၤအဖိမုၣ်, ဘၣ်ဆၣ်သနာ်က့ဒီး တချုးတုၤလၢဟံၣ်န့ၣ် နၢ်ဟူတၢ်ကစီၣ်လၢအဖိမုၣ်သံလံ. အတၢ်မုၢ်လၢ်သ့ၣ်တဖၣ်ကလၢာ်ကွံာ်ဝဲလီၤ. ဘၣ်ဆၣ်သနာ်က့ဒီး ကစၢ်ခရံာ်တဲဘၣ်အီၤ, ပျံၤတၢ်တဂ့ၤ, ထဲနာ်တၢ်တက့ၢ်. မုၢ်မဆါတနံၤညါအံၤ ပတၢ်နာ်အိၣ်ထဲလဲၣ်. အလီၢ်အိၣ်လၢပကဘၣ်ဆိကမိၣ်က့ၤ. ပမ့ၢ်ကွၢ်က့ၤအပျဲၢ်အဘီၣ်သ့ၣ်တဖၣ် ခီဃီၤဆူဝၣ်ဘးခီဃုာ်ဒီးကစၢ်ခရံာ်, ဖဲန့ၣ်န့ၣ် အပျဲၢ်အဘီၣ်တဆှၢန့ၣ် ဆိကမိၣ်လၢကကတိၤလီၤအသး, ကကွါလီၤအသးတဂၤဒီးတဂၤ, ဒီးကစၢ်ခရံာ်အံၤန့ၣ် ပှၤတလုၢ်ယၤသွ့အီၤအဃိန့ၣ် အဝဲလဲၤမံသပ့ၤဘၣ်အသး. ဘၣ်ဆၣ်သနာ်က့ ဖဲန့ၣ်အဆၢကတီၢ်န့ၣ် ကလံၤမုၢ်လီၤလပီသ့ၣ်တဖၣ်ဒိၣ်ဝဲဒီး အပျဲၢ်အဘီၣ်သ့ၣ်တဖၣ်ဃ့ၢ်ဒံဝ့ၤဒံဝီ ပျံၤတၢ်ဘၣ်ယိၣ်တၢ် လၢခံမးသ့ၣ်နီၣ်ထီၣ်က့ၤဝဲကစၢ်ခရံာ်အိၣ်န့ၣ်, လဲၤထိၣ်ဂဲၤဝဲကစၢ်ခရံာ်, လဲၤထိၣ်ဂဲၤကစၢ်ခရံာ်ဒီးတထိၣ်ဂဲၤဝဲယိယိဘၣ်, လဲၤပာ်ဒ့ၣ်ပာ်ကမၣ်ဒၣ်ဝဲဟီ, ကစၢ်ဧၢ, ပကတုၤလၢတၢ်ဟးဂူာ်ဟးဂီၤန့ၣ် နတပာ်အီၤလၢတၢ်နီတမံၤဧါ. ဒီးဖဲန့ၣ်န့ၣ် ကစၢ်ခရံာ်ဂဲၤဆၢထၢၣ်ဒီးဘၣ်ဒူဝဲဒၣ်ကလံၤအလိၤ, ဒီးကလံၤန့ၣ်အိၣ်က့ၤဂၢၢ်တပၢၢ်လီၤ. ဖဲန့ၣ်န့ၣ် ကစၢ်ခရံာ်အတၢ်တဲဘၣ်အပျဲၢ်အဘီၣ်သ့ၣ်တဖၣ် တၢ်ကတိၤန့ၣ် မုၢ်မဆါတနံၤညါစ့ၢ်ကီး အဝဲတဲဘၣ်ပှၤလီၤ. အဝဲတဲဝဲအပျဲၢ်အဘီၣ်တၢ်မနုၤလဲၣ်န့ၣ် သုတၢ်နာ်အိၣ်ဖဲလဲၣ်. မုၢ်မဆါတနံၤညါ တၢ်လဲၤခီဖျိ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်အပူၤန့ၣ် ပသးဒံဝ့ၤဒံဝီကဒံကဒါ, ပကသ့ၣ်နီၣ်ထီၣ်က့ၤကစၢ်ခရံာ်သုကွၢ်ပှၤ, သုတၢ်နာ်အိၣ်ဖဲလဲၣ်. မ့ၢ်ကွၢ်က့ၤစီၤယၤအ့ရူး, ကစၢ်ခရံာ်တဲဘၣ်အီၤ ပျံၤတၢ်တဂ့ၤ ထဲနာ်တၢ်တက့ၢ်. ကစၢ်ခရံာ်က့ၤပိာ်အခံ တုၤလၢဟံၣ် ဖိမုၣ်လၢအသံတဂၤန့ၣ် ကစၢ်ခရံာ်မၤမူထီၣ်က့ၤဝဲဒၣ်န့ၣ်လီၤ. အဃိန့ၣ်ဒီး လၢပတၢ်အိၣ်မူပူၤန့ၣ် အလီၢ်အိၣ်လၢပကဘၣ်မ့ၢ် ပှၤလၢအနာ်န့ၢ်ကစၢ်ယွၤ လၢလၢပှဲၤပှဲၤလၢပတၢ်အိၣ်မူအတၢ်လဲၤဆူညါန့ၣ်လီၤ. လံာ်စီဆှံသိၣ်လိပှၤလီၤ. တၢ်နာ်မၤနၢၤဟီၣ်ခိၣ်လီၤ. မုၢ်မဆါတနံၤညါ ပကမၤနၢၤဟီၣ်ခိၣ်အဂီၢ်န့ၣ် ပကဘၣ်နာ်န့ၢ်ကစၢ်ယွၤ လၢလၢပှဲၤပှဲၤလၢပတၢ်အိၣ်မူပူၤန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤဒီးအကတၢၢ်တမံၤ, လဲၤဆူညါလၢတၢ်စံးထီၣ်ပတြၢၤယွၤတက့ၢ်. မ့ၢ်ကပနၢ်ဟူဘၣ်တၢ်သူၣ်ဝံၣ်သးဆၢ, မ့ၢ်တၢ်လၢအပာ်ဖျါထီၣ် တၢ်စံးထီၣ်ပတြၢၤကစၢ်ယွၤလီၤ. တၢ်လၢပှၤခရံာ်ဖိတၢ်အိၣ်မူန့ၣ် တမ့ၢ်အတွေးအခေါ်အယူဝါဒ ism တခါဘၣ်. မ့မ့ၢ်တခီ ပှၤခရံာ်ဖိအတၢ်အိၣ်မူန့ၣ် မ့ၢ်ဝဲဒၣ် lifestyle, တၢ်အိၣ်မူအက့ၢ်အဂီၤ လၢအပာ်ဖျါထီၣ်တၢ်စံးဘျုးစံးထီၣ်ပတြၢၤက့ၤ ကစၢ်ယွၤအဘျုးအဖှိၣ်န့ၣ်လီၤ. တၢ်စံးဘျုးယွၤန့ၣ် မ့ၢ်တၢ်မၤလၤကပီၤကစၢ်ယွၤ. အဃိန့ၣ်ဒီးကစၢ်ယွၤအကလုၢ်ကထါသိၣ်လိဝဲ ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤလီၤ. ပမ့ၢ်ကွၢ်က့ၤပှၤလိၤတဂ့ၤအဂၤ 10 လဲၤဃ့ကညးကစၢ်ခရံာ်လၢကမၤဘျါက့ၤအဝဲသ့ၣ်, ကစၢ်ခရံာ်မးတထိးဘၣ်ဝဲဒၣ်, ကစၢ်ခရံာ်တဲလဲၤ, လဲၤဒုးနဲၣ်သုသးလၢပှၤလုၢ်တၢ်အဒိၣ်. ခီဖျိလၢအဝဲသ့ၣ်ဒိကနၣ်ကစၢ်ခရံာ်အတၢ်တဲအဝဲသ့ၣ်ဒီးလဲၤတၢ်လၢကျဲအဖၢမုၢ်န့ၣ်, အတၢ်ဆါသ့ၣ်တဖၣ်န့ၣ် ဟါမၢ်ကွံာ်ဝဲလီၤ. ဒီးပှၤအဂၤ 10 အကျါန့ၣ်, ပှၤလၢအဟဲက့ၤစံးထီၣ်ပတြၢၤကစၢ်ခရံာ်န့ၣ်, မ့ၢ်ထဲပှၤၡမရံဖိ, ပှၤတခီဘီမုၢ်ဖိန့ၣ်လီၤ. မုၢ်မဆါတနံၤညါအံၤန့ၣ် ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒီးပမ့ၢ်ပှၤခရံာ်ဖိသ့ၣ်တဖၣ်, ပတၢ်အိၣ်မူအက့ၢ်အဂီၤန့ၣ် ကဘၣ်မ့ၢ်ဝဲဒၣ်တၢ်စံးထီၣ်ပတြၢၤကစၢ်ယွၤ. ဘၣ်ဆၣ်သနာ်က့ဒီး တဘျီဘျီပတၢ်အိၣ်မူန့ၣ် အါထဲတၢ်ကအုကစွါ. အဃိန့ၣ် ပမ့ၢ်ကွၢ်က့ၤ ပတၢ်အိၣ်မူန့ၣ် တဘျီလီၤဂာ်ဒီးပှၤအံၣ်စရ့လးဖိသ့ၣ်တဖၣ်, ပှၤအံၣ်စရ့လးဖိသ့ၣ်တဖၣ်န့ၣ် လဲၤတၢ်လၢပှၤမုၢ်ကနၢ ကစၢ်ယွၤ လုၢ်အီၣ်လုၢ်အီဝဲသ့ၣ်လၢကိၣ်မၤနၢ် အသးတမံဘၣ်, အဲၣ်ဒိးအီၣ်တၢ်ညၣ်, ကဒူးကဒ့ၣ်တၢ်လၢစီၤမိၤၡ့အဖီခိၣ်. စီၤမိၤၡ့တဲ သုကဒူးကဒ့ၣ်တၢ်န့ၣ် တဘၣ်ဒိယၤဘၣ်, လဲၤဘၣ်ဒိကစၢ်ယွၤ. အဃိန့ၣ် အါတက့ၢ်န့ၣ် ဟံၣ်ကစၢ်မုၢ်ရှဲန့ၣ် အဝဲသ့ၣ်ကအုကစွါတၢ်ဆူၣ်, ယဲသရၣ်မုၣ်န့ၣ် ကအုကစွါတၢ်ပျီၢ်အံၤလီၤ. အဝါသနာပာ်တဲတဘၣ်, တနံၤတနံၤမုၢ်ဆ့ၣ်ဝါထီၣ်လံန့ၣ် အိၣ်ထဲကအု, ယတဲနၤန့ၣ် နလီၤဂာ်ထဲပှၤအံၣ်စရ့လးဖိ, ဘၣ်ဆၣ်သနာ်က့ဒီး နကအုကစွါန့ၣ် တဘၣ်ဒိယၤဘၣ်, လဲၤဘၣ်ဒိကစၢ်ယွၤ. အဃိန့ၣ်ဒီး ပတၢ်အိၣ်မူပတၢ်လဲၤခီဖျိအပူၤန့ၣ် ပ ပကဘၣ်မ့ၢ်ပှၤသ့ၣ်တဖၣ်လၢအသ့စံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်. အဃိန့ၣ်ဒီးပှၤကွဲးထးတဲဝဲဒၣ် နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ် ဒီးပကန့ၢ်ဘၣ်သးလၢအကူၣ်တၢ်သ့, သးလၢအကူၣ်တၢ်သ့န့ၣ်မ့ၢ်ဒၣ်တၢ်သ့ၣ်ညါဆၢက့ၤတၢ်အဘျုးလီၤ. ပကဘၣ်ဂံၢ်ထီၣ်ဒွးထီၣ်က့ၤပမုၢ်နံၤမုၢ်သီ, ကစၢ်ယွၤပာ်မူဒံးပှၤ, ဖဲပမူအခါန့ၣ် ပဘါယွၤသ့လီၤ, ပစံးထီၣ်ပတြၢၤကစၢ်ယွၤသ့လီၤ. ပမ့ၢ်သံန့ၣ် ပစံးထီၣ်ပတြၢၤကစၢ်ယွၤတသ့လၢၤဘၣ်. အဃိန့ၣ်ဒီးအလီၢ်လၢဖဲပအိၣ်မူဒံးအဆၢကတီၢ် ဘၣ်တနံၤ ယမုၢ်ဟါဖၠးဘၣ်လၢကျဲန့ၣ် ယခီၣ်ဖံးမုၢ်ထီၣ်တဲာ်န့ၣ် ယကကိးသရၣ်ဒိၣ်အဲၣ်လီလး, သရၣ်ဒိၣ်အဲၣ်လီလးဧၢ, ယခီၣ်ဖံးထီၣ်တဲာ်လံ, ယခီၣ်ဖံးတခါ ယကပာ်တ့ၢ်လၢနအိၣ်. အဝဲတမ့ၢ်ကဂ့ၤလိာ်ဝဲဘၣ်, ပာ်တ့ၢ်အီၤအဒံး, ဘၣ်တနံၤကပှ့ၤက့ၤန့ၢ်ယၤအသီတစူၢ်တၢ်ဟီ. ဘၣ်ဆၣ်သနာ်က့ဒီး ယဟးယဲန့ၣ် ယသးသမူမ့ၢ်တအိၣ်လၢၤန့ၣ် သရၣ်ဒိၣ်အဲၣ်လီလးဧၢ, ယသးသမူတအိၣ်လၢၤဘၣ်, ယနီၢ်ခိတခါအံၤ ယကပာ်တ့ၢ်လၢနဟံၣ်, တမ့ၢ်အဝဲကတူၢ်လိာ်ဝဲ. ဘၣ်မနုၤလဲၣ်န့ၣ် တၢ်လၢပှၤကညီန့ၣ် သၢသီဘျဲၣ်န့ၣ် ပှၤတပာ်နၤလၢဟံၣ်လၢၤဘၣ်, ပှၤဆၢက့ၤနၤဆူဟီၣ်ခိၣ်လီၤ. အဃိန့ၣ်ဒီး ပကဘၣ်မ့ၢ်ပှၤလၢ အလဲၤဆူညါလၢတၢ်စံးဘျုးစံးထီၣ်ပတြၢၤကစၢ်ယွၤန့ၣ်လီၤ. ခီဖျိလၢပစံးဘျုးစံးထီၣ်ပတြၢၤကစၢ်ယွၤန့ၣ် ပကထံၣ်ဘၣ်ကစၢ်ယွၤအတၢ်မၤလီၤလး. မ့ၢ်ကွၢ်က့ၤကစၢ်ခရံာ်ဟံးန့ၢ်ကိၣ်ယဲၢ်ပျၢၢ်ဒီးညၣ်ခံဘ့ၣ် ဒီးစံးထီၣ်ပတြၢၤတၢ်အဘျုးအဖှိၣ်န့ၣ် ပှၤယဲၢ်ကထိအဘျဲၣ်, ပှၤယဲၢ်ကထိအဘျဲၣ်န့ၣ် ထဲပိာ်ခွါလီၤနီၤ. အပိာ်မုၣ်ဒီးဖိသၣ်သ့ၣ်တဖၣ်တပာ်ဘၣ်. ပှၤယဲၢ်ကထိအဘျဲၣ်ဒီးဖိသၣ်ပိာ်မုၣ်သ့ၣ်တဖၣ်န့ၣ် အီၣ်ဘၣ်လၢလၢလီၢ်လီၢ် တုၤဒၣ်လဲာ်န့ၣ် တၢ်အဘျဲၣ်အစဲၤအိၣ်ဝဲဒၣ်ကု 12 ဒုဒၣ်လဲာ်န့ၣ်လီၤ. အဃိန့ၣ်ဒီး တၢ်လၢတၢ်စံးဘျုးစံးထီၣ်ပတြၢၤကစၢ်ယွၤန့ၣ် မ့ၢ်တၢ်လၢအကဒုးအိၣ်ထီၣ်တၢ်ဆိၣ်ဂ့ၤအသီအသီသ့ၣ်တဖၣ် လၢပတၢ်အိၣ်မူပတၢ်လဲၤခီဖျိအပူၤန့ၣ်လီၤ. အဃိန့ၣ်ဒီး တဟါညါအံၤလၢပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလီၤ. ပှၤအံၣ်စရ့လးဖိ စးထီၣ်ထွဲထီၣ်လၢကီၢ်အဲၤကူပတူး ဒီးကလဲၤတၢ်ဆူညါန့ၣ် ပီၣ်လဲၣ်ခီၣ်အသး, တၢ်လီၢ်ခံန့ၣ် စီၤပၤအသုးမုၢ်သံၣ်ဘိသ့ၣ်တဖၣ်ဟဲလူၤအဝဲသ့ၣ်, ဒီးကဒူးကဒ့ၣ်တၢ်ပာ်ဒ့ၣ်ပာ်ကမၣ်လၢစီၤမိၤၡ့အလိၤ, ဒီးစီၤမိၤၡ့ဘၣ်ကိးထီၣ်ကစၢ်ယွၤ, ဒီးကစၢ်ယွၤတဲအီၤ ဘၣ်မနုၤနကိးထီၣ်ယၤလဲၣ်. တဲဘၣ်ပှၤအံၣ်စရ့လးဖိသ့ၣ်တဖၣ် လၢကလဲၤတၢ်ဆူညါတက့ၢ်. မုၢ်မဆါတနံၤညါအံၤစ့ၢ်ကီး လၢတၢ်မဲာ်ညါန့ၣ် တၢ်နီၣ်တၢ်ဘျးတၢ်တြီမၤတံာ်တာ်သ့ၣ်တဖၣ်အိၣ်ဝဲဒၣ်, လၢတၢ်လီၢ်ခံန့ၣ် တၢ်ကိၢ်တၢ်ဂီၤသ့ၣ်တဖၣ် လူၤပိာ်ထွဲပခံလၢပတၢ်အိၣ်မူ, ပကလဲၤတၢ်ဆူညါအဂီၢ်န့ၣ် တမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ဒီး ပကသ့ၣ်နီၣ်ထီၣ်က့ၤကစၢ်ယွၤ, မုၢ်မဆါတနံၤညါအံၤစ့ၢ်ကီး တဲဘၣ်ပှၤ လဲၤဆူညါတက့ၢ်. အဃိန့ၣ်ဒီး ပကလဲၤတၢ်ဆူညါဒ်လဲၣ်. တၢ်ဂ့ၢ်တၢတခါန့ၣ် လဲၤဆူညါလၢတၢ်သ့ၣ်ညါကစၢ်ယွၤတက့ၢ်. ဒီးခံမံၤတမံၤန့ၣ် လဲၤဆူညါလၢတၢ်နာ်န့ၢ်ယွၤလၢလၢပှဲၤပှဲၤတက့ၢ်. ဒီးသၢခါတခါန့ၣ် လဲၤဆူညါလၢတၢ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲသ့ၣ်ကိးဒံနီၢ်ဂၤဒဲး, မ်ပကလဲၤတၢ်ဆူညါ, ဒီးပကထံၣ်ဘၣ်ဒံးယွၤအတၢ်ကတဲာ်ကတီၤအဂ့ၤကတၢၢ် လၢပတၢ်အိၣ်မူပတၢ်လဲၤခီဖျိအပူၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်သရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါ အိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤတူၢ်မၤဘူၣ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်နီၢ်သွဲထူန့ၣ်လီၤ. ပၢ်ယွၤဧၢ, ပစံးဘျုးနၤဘၣ်လၢနဆိၣ်ဂ့ၤပှၤလၢပတၢ်အိၣ်မူအပူၤ, န့ၢ်ပှၤတၢ်အါမံၤအါကျါ, နဟ့ၣ်ပှၤကျိၣ်ဖိစ့ဖိလၢပကသူအီၤန့ၣ်လီၤ. ဒီးတကးဒံးဘၣ် ဟါဒီကတီၢ်နၣ်ရံၣ်ခဲအံၤ ဖဲဘူၣ်ထီၣ်ဘါထီၣ်နၤ ဖဲထဲဆူညါခီဘၣ် မ့မ့ၢ်ခီဖဲစိၤစ့ၢ်ကီး တၢ်မၤဘူၣ်ဖိတဆံးတက့ၢ်န့ၣ်လီၤ. တၢ်မၤဘူၣ်ဖိအံၤ နကသူလၢ်လၢခရံာ်ဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်တက့ၢ်. ဆိၣ်ဘၣ်စ့ၢ်ကီးဒ်ဆၢဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်လၢနၤကသ့အီၤမၤစၢၤဘၣ်န့ၣ်တက့ၢ်. လၢပဖခရံာ်မူခိၣ်ပဃ့နၤဒီးပျုၢ်ထီၣ်တၢ်မၤဘူၣ်ဆူနအိၣ်လီၤပၢ်ယွၤ. အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢဟ့ၣ်ထီၣ်ကလုၢ်ဖိလၢမုာ်ဒီးစံးဘျုးဘၣ်ပှၤလၢဒ့တၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါမ့ၣ်အူဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. စံးဘျုးကစၢ်ယွၤဒိၣ်မး, ဒီးတဟါညါအံၤလီၤဆီဒၣ်တၢ်စံးဘျုးဘၣ် ပတံၤသရၣ်ဒိၣ် Doctor Livingstone လၢတဟါညါအံၤဟဲဒီး ဟ့ၣ်ခီဟ့ၣ်နီၤပဝဲသူၣ်ဘီၣ်သးစၢ်သ့ၣ်တဖၣ်လၢကစၢ်အကလုၢ်ကထါတၢ်မ့ၢ်တၢ်တီ, ယနာ်လၢတနံၤညါအံၤ ယွၤအကလုၢ်ကထါတၢ်မ့ၢ်တၢ်တီလၢပနၢ်ဟူသ့ၣ်တဖၣ်အံၤန့ၣ် မ့ၢ်တၢ်လၢကစၢ်ယွၤကတိၤတၢ်ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ် ရှဲရှဲလဲလဲဖိ, ဒီးယိယိဖိလီၤ. ယနာ်လၢပကတိၢ်န့ၢ်အီၤ လီၤတံၢ်လီၤဆဲးလီၤ. ပသုတသးပ့ၤနီၣ်နီတဘျီတဂ့ၤအဂီၢ်န့ၣ် အမ့ၢ်တၢ်လၢအရ့ဒိၣ်န့ၣ်လီၤ. အဃိသတးန့ၣ်ဒီး ပစံးဘျုးပတံၤ ဒီးပစံးဘျုးဘၣ် တဟါညါပှၤလၢအမၤသကိးတၢ်ကိးဂၤဒဲးလီၤ. ဒီးတၢ်ဘိးဘၣ်သ့ၣ်ညါ ဒီးတၢ်ဒုးသ့ၣ်နီၣ်ထီၣ်က့ၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်လီၤ. မုၢ်ခံနံၤ ကိးဟါဒဲး, မ့တမ့ၢ်လၢပဘိးဘၣ်သ့ၣ်ညါဒီးပတဲဆိန့ၣ် ကိးဟါဒဲးန့ၣ် ပအိၣ်ဒီးတၢ်မၤလိသကိးကစၢ်အကလုၢ်ကထါ လၢဟါခီ 6 နၣ်ရံၣ်အဆၢကတီၢ်လီၤ. ဒီးဒ်န့ၣ်အသိး မုၢ် 5 နံၤဟါခီ မုၢ် 6 နံၤဟါခီန့ၣ် ပအိၣ်ဒီးတၢ်သုးကျဲၤကၠီတၢ်သူၣ်ဝံၣ်သးဆၢသ့ၣ်တဖၣ် လၢပကစံးထီၣ်ပတြၢၤဒီးမၤလၤကပီၤက့ၤကစၢ်ယွၤအဂီၢ်န့ၣ်လီၤ. ကွဲမုာ်ဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢအဟဲတ့ၢ်လံသ့ၣ်တဖၣ် ဒီးအတဟဲဒံးသ့ၣ်တဖၣ် ဟဲသကိးလၢတၢ်မၤသကိးတၢ် ဒီးသူၣ်ဘီၣ်သးစၢ်အဂီၢ်န့ၣ်လီၤ. ဒ်န့ၣ်အသိး ခဲကတနွံ နွံလၢအကဟဲ မ့ၢ်ဝဲဒၣ် ပိာ်မုၣ်ဝဲၤကျိၤအမုၢ်နံၤအဃိသတးန့ၣ်ဒီး ပှၤလၢဟ့ၣ်ခီဟ့ၣ်နီၤအိၣ်သကိး ပဝဲသူၣ်ဘီၣ်သးစၢ်သ့ၣ်တဖၣ်လၢကစၢ်အကလုၢ်ကထါန့ၣ် ကမ့ၢ်ဝဲဒၣ် ပဝဲၢ်မုၢ် သရၣ်မုၣ်သးမ့ထူန့ၣ်လီၤ. ဒီးဘၣ်သ့ၣ်သ့ၣ် နွံလၢအကဟဲမုၢ်အိၣ်ဘှံးနံၤဒုး ယတအိၣ်ဘၣ်. ဘၣ်ဆၣ်သနာ်က့ဒီး ခိၣ်ပနၢ်သ့ၣ်တဖၣ်အိၣ်အါမး, အိၣ်တ့ၢ်ဒံး, မ့ၢ်ပအိၣ်ဒီးတၢ်လဲၤတၢ်က့ၤအဃိဒီး သရၣ်မုၣ်သးမ့ထူ အဝဲဒၣ်ကဟဲဒီးအိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဒီးစံးဘျုးသူၣ်ဘီၣ်သးစၢ်ကိးဂၤဒဲးလၢမၤသကိးတၢ် တဘျီဘၣ်တဘျီ တဘျီဘၣ်တဘျီလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးတဘျီဃီ တၢ်ဘိးဘၣ်သ့ၣ်ညါ လၢပၢ်သ့ၣ်တဖၣ်အဂီၢ်, ပၢ်သ့ၣ်တဖၣ်အဂီၢ် တဟါညါအံၤ လၢဟါ 6 နၣ်ရံၣ်အဆၢကတီၢ်န့ၣ် ပၢ်သ့ၣ်တဖၣ်လၢတၢ်မၤလိကစၢ်အကလုၢ်ကထါ တၢ်လီၢ်တၢ်ကျဲန့ၣ် ကမ့ၢ်ဝဲဒၣ်လၢပတံၤသရၣ်သးဒံအဟံၣ်န့ၣ်လီၤ. ဒီးဟါခီ 6 နၣ်ရံၣ် ကစးထီၣ်ဒီးမၤလိကစၢ်အကလုၢ်ကထါတၢ်မ့ၢ်တၢ်တီန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးတဟါညါအံၤခဲကလၢ ပသရၣ်ဒိၣ်အတၢ်ရဲၣ်တၢ်ကျဲၤမ့ၢ်ဝံၤန့ၣ် ပပုၢ်သရၣ်ကျိာ် အဝဲဒၣ်ဘါထုကဖၣ်ဆၢဂ့ၤဆၢဝါက့ၤသူၣ်ဘီၣ်သးစၢ် လီၤဆီဒၣ်တၢ် သူၣ်ဘီၣ်သးစၢ်သ့ၣ်တဖၣ်တနီၤ ကနုာ်လီၤဆူတၢ်မၤလိမၤဒိးလီၤ. ကၠိကစးထီၣ်က့ၤလီၤ. ဒီးဒ်န့ၣ်အသိး မဆါက ပပုၢ်သ့ၣ်တဖၣ်လၢကဘၣ်လဲၤလီၤဆူ မိၢ်ကၠိစီဆှံသ့ၣ်တဖၣ် တၢ်လဲၤတၢ်က့ၤတၢ်ခဲလၢာ် လၢကျဲစူးကပိာ်လိၤတၢ်ခဲလၢာ်ကဘၣ်လီၤဘၣ်စး လဲၤတုၤဘၣ်ချုးဆၢချုးကတီၢ်ဘၣ်လီၤဘၣ်စး ဒ်န့ၣ်အသိး ဖိတနီၤလၢမၤလိတၢ် လၢထံဆၢကီၢ်ဆၢ ဖိလံၤတနီၤလၢထံဂၤကီၢ်ဂၤ ဒီးဖိလံၤတနီၤလၢထံလီၢ်ကီၢ်ပူၤ လၢတၢ်မၤလိမၤဒိးသ့ၣ်နီၣ်ထီၣ် ဒီးဆီဒၣ်တၢ် ပသရၣ်ကျိာ်ဒ်ကစၢ်သးမုၣ်စီဆှံကတိၤတၢ်ဒီးအသိးန့ၣ်ဒီး ခဲကလၢတၢ်ရဲၣ်တၢ်ကျဲၤမ့ၢ်ဝံၤန့ၣ်ဒီး ဘါထုကဖၣ်တၢ် တၢ်ထုကဖၣ်မ့ၢ်ဝံၤခဲကဒုန့ၣ် ပကသးဝံၣ်ဆီၣ်ထွဲလၢဒိကနၣ်စၢ်ဧၢ ဒီး ဃ့ကညးဆိပာ်လၢပတံၤသရၣ်ဒိၣ် ကဆိၣ်ဂ့ၤပျၢ်က့ၤတၢ် ဒီးပသရၣ်ဒိၣ်ခံဂၤစလၢ ကမၤသကိးတၢ်လၢတၢ်ယါထီၣ်ဆူလၢတၢ်ဆိၣ်ဂ့ၤပျၢ်က့ၤတၢ်တဘျီအံၤန့ၣ်လီၤ. တၢ်ဘျုးလီၤ. ကစၢ်ခရံာ်က့ၤထီၣ်လၢမူခိၣ်အခါ ကလူးကၤဘြံၤလးသံကွၢ်အီၤ, နဲက့ၤထီၣ်နတၢ်မၤဝံၤဧါ, တဲအံၤတၢ်မၤတဝံၤဒံးဘၣ်. ဖဲန့ၣ်နအါတံၢ်တၢ်မၤလၢမၤအံၤအါတံၢ်လဲၣ်, ယပျဲၢ်ယဘီၣ်သ့ၣ်တဖၣ် သရၣ် Livingstone က့ၤလံ. အဃိန့ၣ်ခဲအံၤ ယဲက့ၤလူၤအီၤတချုးဘၣ်. အဃိန့ၣ်သရၣ် Livingstone အးတ့ၢ်ဝဲဒၣ် အတၢ်စံၣ်တဲၤတဲလီၤလၢသုကတဲဘၣ်ယၤန့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ပဝဲလၢသူၣ်စၢ်သးဘီၣ်အကျါ ပှၤလၢအလီၢ်အသး လၢတနံၤအံၤပထံၣ်သရၣ်ဒိၣ် Livingstone အတၢ်ဟ့ၣ်ခီဟ့ၣ်နီၤန့ၣ် ယက့ၤတဲအီၤဘၣ်လီၤန့ၣ် ဝံသးစူၤ ဟဲလီၤဒီးတဲပၠးယၤ အဂ့ၢ်ဒ်လဲၣ် ယတနၢ်ဟူနီတဖျၢၣ်အဃိ မ့ၢ်လၢယက့ၤစဲးခံအဃိန့ၣ် သရၣ်ဟ့ၣ်သးဒ်စံးဆၣ်သုတဲဝဲဒၣ်လဲၣ် သုတိၢ်န့ၣ်ကဘၣ်ခဲလၢာ်လီၤ. အဃိန့ၣ် တနံၤအံၤပကမၤပိာ်မုၣ်တဂၤ ပိာ်ခွါတဂၤ မ့တမ့ၢ်ပိာ်မုၣ်ခံဂၤသ့လီၤ, မ့တမ့ၢ်ပိာ်ခွါဖိခံဂၤသ့လီၤ. တဂၤတဲဒီးမံလိာ်တဂၤကမၤပှဲၤဒၣ်န့ၣ်လီၤ. ဖဲန့ၣ်ပကတဲာ်ကတီၤဃာ်ဆူၣ်ခံဖျၢၣ်န့ၣ်လီၤ. အဃိန့ၣ် တနံၤအံၤ သုကဟဲလီၤတၢ်သုတၢ်မ့ၢ်ဘၣ် တဲဝဲသရၣ်ဟ့ၣ်သးဃုထၢသုလဲၣ်. Victoria ဟဲလီၤလံ. သရၣ်မုၣ်ဆူၣ်ဆူၣ် ကဲ, တဟါညါအံၤဒ် ယဲဒ်ယတနၢ်ဟူထွဲတၢ်နီတမံၤဘၣ်. အဃိန့ၣ် ယစံးဆၣ်ဝဲဒၣ်သု လၢ သုကက့ၤတဲပၠးယၤ လၢသရၣ် Livingstone အခၢၣ်စးန့ၣ်လီၤ. အဃိန့ၣ် ဆိဒီးပှၤဟဲလီၤဆိဒီးဒ်မ့ၢ်ဒၣ် ပဒ့ခွါ Victoria ပထံၣ်သရၣ် Livingstone အိၣ်ဝဲဒၣ်တၢ်ဟ့ၣ်ခီဟ့ၣ်နီၤ တဟါညါဃုထၢလံာ်စီဆှံဆၢမလဲၣ်. အတဲဝဲဒ်လီၤ. ဟါ, လၢလဲၤဆူညါအပူၤတၢ်ဆါန့ၣ် ဒီးယွၤစံးဘၣ်စီၤမိၤၡ့, နကိးဒီးယၤဘၣ်မလဲၣ်, စံးဘၣ်အံၤပှၤဂီၢ်မုၢ်လၢ ကလဲၤဆူညါတက့ၢ် ဘၣ်ထံၣ်န့ၣ်တဆိဘၣ်ကဲ, တၢ်နီၤဖးပှဲၤဘီ, သၢဘီ, တဘီတဲဘျီ, လဲၤဆူညါလၢတၢ်သ့ၣ်ညါယွၤတက့ၢ်. ဘျီတဲဝဲဒ်လီၤ. လံာ်စီဆှံ, လဲၤဆူညါလၢတၢ်သ့ၣ်ညါယွၤတက့ၢ်န့ၣ် ကတိၤတၢ်ဆၢဒိၣ် 3 ဆၢဖိ 5, သန့ၤနသးလၢယွၤလၢနသးဒီဖျၢၣ် ကဲခံဘီဒီး လဲၤဆူညါလၢ တၢ်နာ်န့ၢ်ယွၤ, တၢ်နာ်န့ၢ်ကစၢ်ယွၤလၢလၢပှဲၤပှဲၤ. လံာ်စီဆှံထဲလဲၣ်, လံာ်စီဆှံထဲလဲၣ်, တၢ်နာ်န့ၢ်ယွၤလၢလၢပှဲၤပှဲၤန့ၣ် မၤတဘၣ်, လံာ်စီဆှံဆၢတဘၣ်, ထံၣ်သရၣ် Livingstone တညးထဲန့ၣ်ဘၣ်, အဝဲဒၣ်မ့ၢ်မၤမၤဒီးလံာ်စီဆှံဆၢကနး, ကဲသၢတီၤတတီၤတၢ်မလဲၣ်, လဲၤဆူညါလၢတၢ်စံးဘျုးယွၤတက့ၢ်. လံာ်စီဆှံဆၢထဲလဲၣ်, တၢ်စံးဘျုးယွၤဒုးကလၢထါစံးထီၣ်ပတြၢၤလၢ, ထါစံးထီၣ်ပတြၢၤ, ထါစံးထီၣ်ပတြၢၤတပာ်, မ့ၢ်လၢ, လံာ်စီဆှံဆၢထါစံးထီၣ်ပတြၢၤတပာ်အံၤ တနၢ်ဟူနီတဘျီအံၤ နၢ်ဟူလၢထါစံးထီၣ်ပတြၢၤ 1150 လၢထါစံးထီၣ်ပတြၢၤတပာ်အံၤ တနၢ်ဟူနီတဘျီ, ထါစံးထီၣ်ပတြၢၤထဲလီၤဖိ ကဲမ့ၢ်ဒဲး, လၢအကျါန့ၣ် တၢ်လၢနဒိၣ်န့ၢ်တခါခါမတၤအဂ့ၢ်လီၤ. စီၤယိၤသး, စီၤယိၤသး 1 မိၤၡ့ 1 ဆၢဖိ 39 သး ကဲ, ကဲမုၢ်က 21 ဆၢန့ၣ်တၢ်မနုၤဖိ, အတဲဝဲတၢ်မနုၤနသ့ၣ်နီၣ်ဝဲလဲၣ်, လၢတၢ်နာ်န့ၢ်ယွၤန့ၣ် တၢ်အဒိအတဲာ်လၢနသ့ၣ်နီၣ် စီၤယၤ စီၤယၤအ့ရူး, စီၤယၤအ့ရူးဒ်အိၣ်လၢလံာ်စီဆှံဆၢဖဲလဲၣ်ဖိ, စီၤယၤအ့ရူးန့ၣ် အိၣ်လၢလူၤကၣ်ထဲလဲၣ်, အလၢအဖိမုၣ်ဆါ 12 နံၣ် အဖိမုၣ်အိၣ်တဆူၣ်မး 12 နံၣ်မး, လူၤကၣ်အဆၢဒိၣ် 8, ကမ့ၢ်ဘၣ်ယၤမိၢ်, စီၤယၤအ့ရူး ကဲပသးခုဒိၣ်မးလၢတဟါညါအံၤ ပအိၣ်ဒီးဖိမုၣ်ဖိခွါခံဂၤ, လၢယဲဒ်ယဟဲက့ၤတုၤစဲးခံတစဲးအဃိန့ၣ် ပတံၤသရၣ်, ဝဲဒၣ်တၢ်ဂ့ၢ်ခီအံၤနီၣ်န့ၣ် တၢ်ဂ့ၢ်တၢတခါန့ၣ် လဲၤတၢ်ဆူညါလၢ တၢ်သ့ၣ်ညါယွၤတက့ၢ်. တၢ်သ့ၣ်ညါယွၤ, ခံခါတခါလဲၤတၢ်ဆူညါလၢ တၢ်နာ်ယွၤ, တၢ်နာ်န့ၢ်ယွၤ, သၢခါတခါလဲၤတၢ်ဆူညါလၢ တၢ်စံးထီၣ်ပတြၢၤကစၢ်ယွၤ, ကဲပကနဲစုဒီးသးခုလၢပဒ့ဖိသ့ၣ်တဖၣ်, အဝဲသ့ၣ်တဖၣ်တိၢ်နီၣ်ဝဲဒၣ်န့ၣ်လီၤ. တၢ်တမၢတံၤသရၣ် Livingstone ဟ့ၣ်သုအါလိၤ အကစၢ်က့ၤလံ, တၢ်ဘျုး, တၢ်ဘျုးဒိၣ်မးလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤကစၢ် ပၢ်မူစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါလၢနအဲၣ်ပှၤဒီးနဆိၣ်ဂ့ၤပှၤလီၤ. မုၢ်တနံၤအတၢ်အိၣ်မူကစၢ်ယွၤစိာ်ဆှၢပှၤ အဃိန့ၣ်ဒီး တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတပတီၢ်တပတီၢ်ဒၣ်လဲာ်ကစၢ်အိၣ်ဒီးပှၤ တၢ်ခဲလၢာ်ခဲဆ့လၢသးအဂ့ၤဂီၢ်ဘၣ်ဘျီးဘၣ်ဒါအဃိ စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်နီၢ်မး လီၤဆီဒၣ်တၢ်ဟးထီၣ်ဆၢကတီၢ်နၣ်ရံၣ်အံၤဒၣ်လဲာ်န့ၣ် လၢ ကြၢးဆၢကရၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်န့ၣ် ယွၤပကစၢ်ဧၢ, နအိၣ်ဒီးပှၤ, ဒီးဘူၣ်ထီၣ်ဘါထီၣ်ဘၣ်နၤပှဲၤမးဒီး တၢ်သူၣ်ခုသးခုပှဲၤမးဒီးတၢ်သဘျ့အဃိသတးဒီးန့ၣ် စံးဘျုးက့ၤကစၢ်ယွၤ, ဒီးမ်ယွၤမံၤကဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ဟးထီၣ်ဆၢကတီၢ်နၣ်ရံၣ်အံၤဒိးန့ၢ်ဘၣ်တၢ်ခွဲးတၢ်ယာ် လၢကဃ့သကိးကညးထီၣ်ဘၣ်တၢ်ဆူကစၢ်အအိၣ်လီၤ. ပၢ်ယွၤအိၣ်လၢမူခိၣ်ပၢ်ဧၢ, အဆိန့ၣ် နီၢ်ကစၢ်ဒၣ်ဝဲ အၢၣ်လီၤယသးမ့ၢ်ပှၤဂံၢ်စၢ်လီၤ. ကဲမ့ၢ်တၢ်လၢသ့ၣ်ညါဒီးမၤကမၣ်, မ့ၢ်ဂ့ၤတၢ်လၢတသ့ၣ်ညါဒီးမၤကမၣ်, ပခိၣ်ဃၢၤတၢ်စံးတၢ်ကတိၤတၢ်အိၣ်မူသကဲးပဝးခဲလၢာ် ကစၢ်ယွၤကတြူာ်ကွံာ်ညိကွံာ်ခဲလၢာ် ဒီးကတူၢ်လိာ်ဒိကနၣ်ဘၣ်တၢ်ဃ့လီၤဆၢကတီၢ်ဒီးနၣ်ရံၣ်အံၤန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးက့ၤနၤအဒိၣ်မးလီၤ. သးသမူတၢ်လဲၤကျဲမ့တမ့ၢ်ဘၣ်လၢကစၢ်ယွၤဆှၢပှၤတမ့ၢ်တၢ်လၢအညီလၢပဂီၢ်ဘၣ်. တၢ်အိၣ်ဝဲဒၣ်အကလုာ်ကလုာ်အမျိုးမျိုးလၢအမၤတံာ်တာ်ပှၤလၢတၢ်အိၣ်မူအတၢ်လဲၤကျဲသ့ၣ်တဖၣ်လီၤ. တနံၤညါအံၤကစၢ်ယွၤအကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ လၢပကဘၣ်လဲၤတၢ်ဆူညါလီၤ. လၢတၢ်အိၣ်မူတၢ်လဲၤတၢ်ဆူညါတဘျီဘျီ လၢတၢ်မဲာ်ညါအိၣ်ဒီးတၢ်ကီတၢ်ခဲ, လၢတၢ်လီၢ်ခံအိၣ်ဒီးတၢ်မၤတံာ်တာ်သ့ၣ်တဖၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်ယွၤဧၢ, နကလုၢ်ကထါဒုးတဲဘၣ်ပှၤလၢပကဘၣ်လဲၤတၢ်လၢတၢ်မဲာ်ညါလီၤ. အဃိဒီးလၢတၢ်မဲာ်ညါလၢပကလဲၤတၢ်ဆူညါအဂီၢ်အံၤန့ၣ်န့ၣ် ဒ်တနံၤညါအံၤ ကစၢ်ယွၤအကလုၢ်ကထါအပူၤန့ၣ်န့ၣ် သိၣ်လိပှၤ ပကဘၣ်လဲၤတၢ်လၢတၢ်သ့ၣ်ညါယွၤနီၢ်နီၢ် လၢပတၢ်သ့ၣ်ညါယွၤအပူၤန့ၣ်န့ၣ် ကစၢ်ယွၤဧၢ, နကဒုးဒိၣ်တုာ်ခိၣ်ပှဲၤပှၤကိးဒံနီၢ်ဂၤဒဲး, လၢပတၢ်လဲၤတၢ်ခါဆူမဲာ်ညါ ကပှဲၤဂံၢ်ဘါအဂီၢ်န့ၣ် မၤစၢၤက့ၤဒီး တကးဒံးဘၣ် ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤဒီးပှၤလၢ ပကဘၣ်လဲၤတၢ်လၢ ပကဘၣ်လဲၤတၢ်ဆူညါ လၢတၢ်နာ်န့ၢ်ယွၤလီၤ. ပကအိၣ်ဒီးတၢ်နာ်ဂၢၢ်ကျၢၤလၢကစၢ်ယွၤအပူၤ လၢလၢပှဲၤပှဲၤထူးထူးတီၤတီၤ, ဒီးပကမ့ၢ်ပှၤသ့ၣ်တဖၣ်လၢအတီနံၤတၢ်ဒီးယွၤတုၤတၢ်လၢတၢ်ပှဲၤ မၤစၢၤက့ၤန့ၣ်တက့ၢ်. ဒ်န့ၣ်အသိး ပကဘၣ်လဲၤတၢ်ဆူညါလၢတၢ်စံးဘျုးက့ၤကစၢ်ယွၤလီၤ. တၢ်ကီတၢ်ခဲအိၣ်ဝဲဒၣ်အါမး, တဘျီတဘျီလၢတၢ်စံးဘျုးအလီၢ်န့ၣ်န့ၣ် ကဲထီၣ်ဘၣ်က့ၤဝဲဒၣ်တၢ်ကအုကစွါ ဒီးတၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ်လီၤ. အဃိန့ၣ်ဒီးပၢ်ယွၤဧၢ, ပကမ့ၢ်ဖိသ့ၣ်တဖၣ်လၢအကွၢ်က့ၤတၢ်လၢတၢ်အကပီၤတကပၤ, ဒီးပကလဲၤတၢ်ဆူညါလၢတၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်ထူးတီၤလၢဘၣ်ပှၤသ့ၣ်တဖၣ်, ဒီးပကမ့ၢ်ဖိသ့ၣ်တဖၣ်လၢအိၣ်မူကဲဘျုးက့ၤအါန့ၢ်ဒံးအလီၢ် လၢယွၤအဂီၢ်ကသ့အဂီၢ်န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တဟါညါအံၤ လၢသူၣ်ဘီၣ်သးစၢ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ်န့ၣ် ပထံၣ်ဘၣ်က့ၤလီၤ ပုၢ်ဒ့မုၣ်ပုၢ်ဒ့ခွါသူၣ်ဘီၣ်သးစၢ်သ့ၣ်တဖၣ် လၢပမဲာ်ညါအိၣ်စှၤလီၤဝဲဒၣ် ခီဖျိလၢတၢ်ဂ့ၢ်တၢ်အိၣ်သးအကလုာ်ကလုာ်အမျိုးမျိုးလီၤ. ခီဖျိလၢတၢ်အိၣ်သး တၢ်သ့ၣ်တဖၣ်အံၤအဃိသတးဒီးန့ၣ် ပပုၢ်ဒ့မုၣ်ပုၢ်ဒ့ခွါတနီၤ သူၣ်လီၤသူၣ်ကျဲ ဒီးထွးလီၤလၢတၢ်ယံၤ လၢတၢ်ဖံးလိမၤဒိးသ့ၣ်တဖၣ်မ့ၢ်ဂ့ၤ, လၢတၢ်ဃုအီၣ်တၢ်လုၢ်အီၣ်သးသမူအကျိၤအကျဲသ့ၣ်တဖၣ်မ့ၢ်ဂ့ၤ, ဘၣ်ဆၣ်သနာ်က့န့ၣ် ပၢ်ယွၤဧၢ, ပနာ်သပှၢ်ကတၢၢ်လီၤ. ဖဲလၢအဝဲသ့ၣ်တုၤတၢ်လီၢ်ဖဲလဲၣ်ဖဲလဲၣ်ဂ့ၤန့ၣ်န့ၣ် ကမ့ၢ်ပှၤသ့ၣ်တဖၣ်လၢသ့ၣ်ညါက့ၤကစၢ်ယွၤ နီၢ်နီၢ်လၢအတၢ်အိၣ်မူပူၤ, သုတမ့ၢ်ပှၤသ့ၣ်တဖၣ်လၢလုၢ်အသးမၤအတၢ်တဂ့ၤ, ကပျဲယွၤလဲၤတၢ်ဒီးအဝဲသ့ၣ်, ဒီးကမ့ၢ်ပှၤသ့ၣ်တဖၣ်လၢဟံးဃာ်က့ၤကစၢ်အကလုၢ်ကထါအတၢ်မ့ၢ်တၢ်တီ, ဒီးလၢအဝဲသ့ၣ်အိၣ်တၢ်လီၢ်မၤတၢ်ဖံးတၢ်မၤမ့ၢ်ဂ့ၤ, လၢအိၣ်တၢ်လီၢ်မၤလိမၤဒိးတၢ်မ့ၢ်ဂ့ၤန့ၣ်န့ၣ်, ကစၢ်ယွၤဧၢ, နကဒုးကူၣ်သ့နၢ်ပၢၢ်က့ၤလၢအဝဲသ့ၣ်အတၢ်အိၣ်မူတဂၤဘၣ်တဂၤကိးဒံနီၢ်ဂၤဒဲးအလိၤ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသူၣ်ဘီၣ်သးစၢ်သ့ၣ်တဖၣ် ခီဖျိလၢတၢ်တၤတၢ်ဒီးအဝဲသ့ၣ် တနီၤနီၤန့ၣ်သူၣ်လီၤဘှံးသးလီၤတီၤလီၤ, ကွၢ်ဃီၤဝဲဒၣ်ဆူ တၢ်မဲာ်ညါလၢကမၤသကိးတၢ်, တဘျီဘျီန့ၣ် ခီဖျိလၢတၢ်ကီတၢ်ခဲတၢ်တြီမၤတံာ်တာ်သ့ၣ်တဖၣ်အဃိသတး အဲၣ်ဒိးဂုၤက့ၤလၢလီၢ်ခံသ့ၣ်တဖၣ်အိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ပနာ်သပှၢ်ကတၢၢ်ကစၢ်ယွၤ နကဒုးဆူၣ်ထီၣ်က့ၤ သူၣ်ဘီၣ်သးစၢ်သ့ၣ်တဖၣ် အသူၣ်အသး, နကဒုးအိၣ်ဂၢၢ်ဆိးကျၢၤက့ၤလၢကစၢ်အပူၤ, ဒီးဆၢကတီၢ်ဒီးနၣ်ရံၣ်အံၤပထံၣ်ဘၣ်က့ၤ ပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ် လၢအဝဲသ့ၣ်ဟဲ ဒီးမၤလိသကိးကစၢ်အကလုၢ်ကထါ, ဒီးပာ်ဖျါထီၣ်သးလၢယွၤအမဲာ်ညါ, ဒီးအဝဲသ့ၣ်မ့ၢ်ပှၤသ့ၣ်တဖၣ်လၢအိၣ်ဆၢထၢၣ်ဝဲဒၣ်လၢကစၢ်ယွၤအဂီၢ်ထံး, အတၢ်တိာ်အတၢ်မုၢ်လၢ်သ့ၣ်တဖၣ်န့ၣ် တအိၣ်တဒၢဒီးကစၢ်ယွၤအမဲာ်ညါနီတထံၣ်ဘၣ်. ပၢ်ယွၤဧၢ, လၢအဝဲသ့ၣ်အသးအတၢ်တိာ်အတၢ်မုၢ်န့ၢ်သးလီသ့ၣ်တဖၣ်, ကယဲၢ်မ့ၢ်အတၢ်မံမီၢ်ကွၢ်စိ တၢ်ခဲလၢာ်ခဲဆ့ကစၢ်ဧၢ, နကမၤလၢထီၣ်ပှဲၤထီၣ်ဘၣ်က့ၤန့ၣ်လၢမုၢ်တနံၤ, ကကဲထီၣ်ဘၣ်ဒံးတၢ်အိၣ်ဖှိၣ်ခိၣ်နၢ်, ကကဲထီၣ်ဘၣ်ဒံးထံကီၢ်ခိၣ်နၢ်သ့ၣ်တဖၣ်, ဒီးကကဲထီၣ်ဘၣ်ဒံးပှၤသ့ၣ်တဖၣ်လၢ ဘၣ်တၢ်ဒိးသူလီၤက့ၤဝဲဒၣ်လၢ ပှၤလၢအလိၣ်ဘၣ်သ့ၣ်တဖၣ်အဂီၢ်လၢလၢပှဲၤပှဲၤ, ကကဲထီၣ်ဘၣ်ဒံးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢခိၣ်ဃၢၤသ့ၣ်တဖၣ်, ကမ့ၢ်ပှၤသ့ၣ်တဖၣ်လၢ သုအဝဲသ့ၣ်မ့ၢ်တအိၣ်ဒီးတသ့ဘၣ်တဂ့ၤအဂီၢ်န့ၣ်, ဒ်ကမ့ၢ်ပှၤသ့ၣ်တဖၣ်လၢအလိၣ်ဘၣ်အဝဲသ့ၣ်အတၢ်အိၣ်မူအတၢ်လၢ်ကသ့ဂ့ၤန့ၣ်အီၤန့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပထံၣ်ဘၣ်လီၤလၢပသိၣ်ပကျါ ပပုၢ်ဒ့မုၣ်ပုၢ်ဒ့ခွါ, ဒီးပဒီပုၢ်ဒီဝဲၢ်တနီၤ လၢအိၣ်ကတဲာ်ကတီၤသးလၢကစၢ်ယွၤအကလုၢ်ကထါ လၢမိၢ်လံာ်စီဆှံကၠိ, လၢတယံာ်ဘၣ်ဒီးအဝဲသ့ၣ် ကက့ၤလီၤဘၣ်လၢမိၢ်ကၠိစီဆှံပူၤ, လၢကီၢ်ထးခီမ့ၢ်ဂ့ၤ, လၢကီၢ်ဆီထံးမ့ၢ်ဂ့ၤ, လၢပခိၣ်ဝ့ၡၢၣ်ကၠိမ့ၢ်ဂ့ၤ, ဒ်လဲၣ်ဂ့ၤဒ်လဲၣ်ဂ့ၤ, လၢအဝဲသ့ၣ်အထီၣ်ကၠိ တဖျၢၣ်တဖျၢၣ်ဒၣ်ဝဲစုာ်စုာ်, လၢကီၢ်တအိၣ်ပကူမ့ၢ်ဂ့ၤ, ကီၢ်တကူၣ်မ့ၢ်ဂ့ၤ ခဲလၢာ် ပဆၢဂ့ၤဆၢဝါက့ၤအဝဲသ့ၣ်လီၤ. ပၢ်ယွၤဧၢ, အတၢ်မၤလိအနံၣ် ကစးထီၣ်က့ၤဝဲဒၣ်အသီတဂီၤအံၤန့ၣ်န့ၣ်, စးထီၣ်လၢနံၣ်ခီၣ်ထံးတုၤလၢနံၣ်ကတၢၢ်, ကလဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါ, ဒီးကစၢ်ကဆိၣ်ဂ့ၤဘၣ်က့ၤအဝဲသ့ၣ်အတၢ်မၤလိမၤဒိးခဲလၢာ်, ကဘၣ်လီၢ်ဘၣ်စးဝဲဒၣ်, ဒီးတနီၤနီၤဒုန့ၣ်န့ၣ် ကဘၣ်မၤလိမၤဒိးဝဲဒၣ်လၢ စဲးကျိးနံၣ်တီၤလီၤ. အဃိန့ၣ်ဒီးလၢစဲးကျိးနံၣ်တီၤအဖီခိၣ်န့ၣ် လဲၤခီန့ၣ် တၢ်ခဲလၢာ်ခဲဆ့ ကဘၣ်လီၢ်ဘၣ်စးအဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တနီၤကဘၣ်က့ၤလီၤဝဲဒၣ်ဆူ မိၢ်လံာ်စီဆှံကၠိပူၤ, အဃိဒီးတၢ်လဲၤတၢ်က့ၤတၢ်ခဲလၢာ်ခဲဆ့ ကျဲစုကပိာ်လၢပဒိးအးလီၤဆူလၢကစၢ်စုပူၤ ကစၢ်ယွၤကစိာ်ဆှၢက့ၤဝဲဒၣ် ပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ် လၢကလဲၤကတဲာ်ကတီၤမၤလိက့ၤကစၢ်အကလုၢ်ကထါခဲလၢာ်, ဒီးကစၢ်ယွၤကဆှၢက့ၤ အဝဲသ့ၣ်ကက့ၤတုၤဘၣ်ဝဲဒၣ်လၢမိၢ်လံာ်စီဆှံကၠိပူၤ, ပှဲၤဒီးတၢ်ဂံၢ်တၢ်ဘါ ပှဲၤဒီးတၢ်အိၣ်ဆူၣ်အိၣ်ချ့, ဒီးကမၤလိဘၣ်က့ၤတၢ်ဂ့ၤဂ့ၤဘၣ်ဘၣ်အဂီၢ်န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢအဝဲသ့ၣ်အတၢ်မၤလိမၤဒိး ပှၤလၢသူၣ်အိၣ်သးအိၣ်ယူာ်ဃီၤဆူတၢ်ဆီၣ်ထွဲမၤစၢၤတၢ်ခဲလၢာ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤလၢကစၢ်ယွၤ ဒီးကစၢ်ယွၤဧၢ, လၢအဝဲသ့ၣ်အတၢ်သူၣ်အိၣ်သးအိၣ်တၢ်ဆီၣ်ထွဲမၤစၢၤအဖီခိၣ်အံၤ ကစၢ်ယွၤနကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤဒီး ကယဲၢ်မ့ၢ်တၢ်ကူၣ်ထီၣ်ဖးလီၤဒီးတၢ်ဖံးတၢ်မၤခဲလၢာ်ကဲထီၣ်လိၣ်ထီၣ်မၤစၢၤက့ၤ, ဒီးပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ်လၢအဝဲသ့ၣ် ကမၤလိမၤဒိးတၢ် လၢအိၣ်ကတဲာ်ကတီၤသးသ့ၣ်တဖၣ် ဒ်အဝဲသ့ၣ်တူၢ်လိာ်က့ၤဝဲဒၣ်ကစၢ်ယွၤအတၢ်ကိးအသိးဒီးန့ၣ်န့ၣ်, လၢယွၤအတၢ်ဃုထၢပူၤဒၣ်လဲာ်န့ၣ်, ကမ့ၢ်ပှၤသ့ၣ်တဖၣ်လၢဒိးသူလီၤဘၣ်ဒံးအသးကိးဒံနီၢ်ဂၤဒဲး, လၢယွၤဘီမုၢ်အတၢ်သးခုကစီၣ်ပူၤ, သုတမ့ၢ်ထဲလၢအဖျိဒီးဝံၤတဂ့ၤ, မ့မ့ၢ်တခီလၢအဖျိဒၣ်လဲာ်န့ၣ်န့ၣ်, ကမၤဘၣ်က့ၤဒ်ကစၢ်ယွၤအတၢ်ဖံးတၢ်မၤ လၢအလီၢ်အကျဲအသနၢၣ်ဒၣ်ဝဲ, ဖဲလၢတၢ်လိၣ်ဘၣ်အလီၢ်န့ၣ် ကမ့ၢ်ပှၤသ့ၣ်တဖၣ်လၢဟ့ၣ်လီၤသး လၢအတီၢ်ပူၤအတီၢ်ထီဂ့ၤခဲလၢာ်ခဲဆ့, ယွၤပကစၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. တနီၤန့ၣ်န့ၣ် အိၣ်ဘူးလီၤဝဲဒၣ်လၢကဖျိထီၣ်ဝဲဒၣ်လီၤ. လၢတၢ်ကဖျိထီၣ်တဘျီအံၤအဂီၢ်န့ၣ်န့ၣ် အိၣ်စ့ၢ်ကီးဒီးကဘၣ်ကွဲး တၢ်ကွဲးဃိထံသ့ၣ်တဖၣ်လီၤ. ကစၢ်ယွၤဧၢ, အဝဲသ့ၣ်အတၢ်ဂ့ၢ်မိၢ်ပှၢ်သ့ၣ်တဖၣ်လၢကဘၣ်ကွဲးဃိထံခဲလၢာ်, လံာ်ဒိးသန့မ့ၢ်ဂ့ၤ, လၢသရၣ်သရၣ်မုၣ်လၢကမၤစၢၤခဲလၢာ် supervisor ခဲလၢာ် ကစၢ်ကဆိၣ်ဂ့ၤဘၣ်က့ၤ, လၢတၢ်မၤလိနံၣ်တနံၣ်အံၤလၢကမၤဝံၤမၤက့ၤဘၣ်က့ၤဝဲဒၣ်အတီၤ, ဒီးတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး ကလဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါအဂီၢ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, ပပုၢ်ဒ့မုၣ်ပုၢ်ဒ့ခွါသူၣ်ဘီၣ်သးစၢ်တနီၤ လၢထံလီၢ်ကီၢ်ပူၤ, လၢထံဂုၤကီၢ်ဂၤ, လၢအဝဲသ့ၣ်အတၢ်အိၣ်မူအတၢ်လဲၤကျဲတၢ်လုၢ်အီၣ်သးသမူအကျိၤအကွာ်ဘၣ်လဲၤဃုဖံးဃုမၤဝဲဒၣ်အိၣ်ဝဲဒၣ်အါမးလီၤ. ကစၢ်ယွၤဧၢ, နကဆိၣ်ဂ့ၤဘၣ်က့ၤလၢအဝဲသ့ၣ် မ့ၢ်အိၣ်ယံၤဒီးမိၢ်ပၢ်, မ့ၢ်အိၣ်ယံၤဒီးတၢ်အိၣ်ဖှိၣ်, ဒီးမ့ၢ်အိၣ်ယံၤဒီး ပှၤအါဂၤဘၣ်ဆၣ်သနာ်က့န့ၣ် တနံၤညါအံၤ ကသ့ၣ်နီၣ်ထီၣ်ဝဲဒၣ်ထီဘိ ယွၤလၢအမူဝဲတဂၤအိၣ်ဘူးဒီးအဝဲသ့ၣ်ထီဘိလၢအဝဲသ့ၣ်အတၢ်အိၣ်မူအတၢ်လဲၤကျဲ, ကဲမ့ၢ်တၢ်ဖံးတၢ်မၤ လၢအိၣ်ဖျါမ့ၢ်ဂ့ၤ လၢအိၣ်ဘံၣ်အိၣ်ဘၢမ့ၢ်ဂ့ၤ လၢယွၤအမဲာ်ညါန့ၣ် တအိၣ်သဒၢနီတခါဘၣ်. အဃိန့ၣ်ဒီးကစၢ်ယွၤဧၢ, လၢတၢ်အိၣ်မူအတၢ်လဲၤကျဲတၢ်ဖံးတၢ်မၤ, တၢ်အိၣ်မူလုၢ်လၢ်သကဲးပဝးခဲလၢာ် ကမ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤက့ၤဝဲဒၣ် ဒီးကမ့ၢ်ပှၤသ့ၣ်တဖၣ်လၢကွၢ်ဃီၤတၢ်ဆူကစၢ်ယွၤအအိၣ်, ဒီးတဟါညါအံၤစ့ၢ်ကီး ဒ်ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤ လၢမ့ၢ်စီၤယိၤသးဖိအတၢ်အိၣ်မူအသိး, လၢတၢ်သဒၢဒၣ်လဲာ်န့ၣ်န့ၣ် မ့ၢ်ပှၤတဂၤလၢအတမၤကမၣ်ဘၣ်ကစၢ်ယွၤဘၣ်. မ့မ့ၢ်တခီအိၣ်တီအိၣ်လိၤဝဲဒၣ်လၢကစၢ်ယွၤအမဲာ်ညါအဃိသတး ကစၢ်ယွၤပာ်တီပာ်လိၤက့ၤဒီးပာ်ထီၣ်ထီက့ၤအီၤဒၣ်လၢ ကလုာ်ဂၤသ့ၣ်တဖၣ်အကျါ, ဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤလၢ အဟံၣ်ဖိဃီဖိဒူၣ်ဖိထၢဖိဒီးအပှၤကလုာ်အဂီၢ်လီၤ. ကစၢ်ယွၤဧၢ, အဃိန့ၣ်ဒီး ပပုၢ်ဒ့မုၣ်ပုၢ်ဒ့ခွါသူၣ်ဘီၣ်သးစၢ်သ့ၣ်တဖၣ်ခဲလၢာ် ပဆၢဂ့ၤဆၢဝါလၢအဝဲသ့ၣ်အတၢ်အိၣ်မူ, သုတမ့ၢ်ပှၤသ့ၣ်တဖၣ်လၢလုၢ်အသးအမၤအတၢ်တဂ့ၤ, သုတမ့ၢ်ပှၤသ့ၣ်တဖၣ်လၢ ပိာ်ထွဲဘၣ်က့ၤဝဲဒၣ် တၢ်အီၣ်တၢ်အီ, ဒီးတၢ်တၤကျိၣ်တၤစ့, ဒီးတၢ်မုာ်ဖံးမုာ်ညၣ်, ဒီးတၢ်လုၢ်ကွဲ games သ့ၣ်တဖၣ်တဂ့ၤ, မ့မ့ၢ်တခီကမ့ၢ်ပှၤသ့ၣ်တဖၣ်လၢ လဲၤတၢ်ဒ်ကစၢ်ယွၤအတၢ်နဲၣ်ကျဲ, ဒီးဒိးပၢဒိးဆှၢလီၤသးလၢကစၢ်ယွၤအစုပူၤလၢလၢပှဲၤပှဲၤအဂီၢ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢမုၢ်နံၤအၢသီဒီးတၢ်ကီတၢ်ခဲတၢ်သဘံၣ်သဘုၣ်အံၤဒၣ်လဲာ်န့ၣ်, ကစၢ်ယွၤဧၢ, နကဒုးပူၤဒုးဖျဲးက့ၤဒီးတၢ်ပာ်ဒ့ၣ်ပာ်ကမၣ်ဒီးတၢ်ဖီၣ်ဃာ်စၢဃာ်သ့ၣ်တဖၣ်အက့ၢ်အဂီၤအကလုာ်ကလုာ်မျိုးမျိုး, ဒီးတနီသဘီၣ်သးစၢ်ဒၣ်လဲာ်န့ၣ် ပနၢ်ဟူဘၣ်လၢဘၣ်တၢ်ဖီၣ်ဃာ်စၢဃာ်လၢတၢ်ပာ်ဒ့ၣ်ပာ်ကမၣ်, တမ့ၢ်လၢအဝဲသ့ၣ်အတၢ်ကမၣ်အဃိဘၣ်. ခီဖျိဒၣ်လၢ ပှၤဖီၣ်န့ၢ်ဆူၣ် ဒီးအဝဲသ့ၣ်အတၢ်အိၣ်မူ ကဲထီၣ်က့ၤတၢ်ကီတၢ်ခဲဒိၣ်မးလီၤ. ဘၣ်ဆၣ်သနာ်က့န့ၣ် ပၢ်ယွၤဧၢ, နတၢ်တိာ်နတၢ်မုၢ်လၢ် စးလီၤလၢနတ့လီၤ ဒီးနပာ်လီၤဝဲဒၣ်လၢဟီၣ်ခိၣ်မဲာ်ဖံးခိၣ်အံၤန့ၣ် အိၣ်ကတဲာ်ကတီၤသးခဲလၢာ်လၢနီၢ်တဂၤဘၣ်တဂၤအဂီၢ်လၢလၢပှဲၤပှဲၤလီၤ. အဃိဒီးန့ၣ် ပဒိးအးလီၤက့ၤကစၢ်ယွၤအစုတၢ်ဘၣ်ဒ့ ဖိမုၣ်ဖိခွါသူၣ်ဘီၣ်သးစၢ်ခဲလၢာ်လၢကစၢ်အစုပူၤ, လၢတၢ်အိၣ်မူအတၢ်လဲၤကျဲသ့ၣ်တဖၣ်အံၤ ကပူၤဖျဲးဘၣ်က့ၤဝဲဒၣ် လၢတၢ်တတၢၢ်တနါတၢ်သ့ၣ်သူမီၤကျၢ်အက့ၢ်အဂီၤအကလုာ်ကလုာ်မျိုးမျိုး, ဒီးကမ့ၢ်ပှၤသ့ၣ်တဖၣ်လၢ အိၣ်မူက့ၤ ဒ်တၢ်ဘၣ်ကစၢ်ယွၤအသးဒီး တနီၤပထံၣ်ဘၣ်က့ၤဝဲဒၣ် သူၣ်ဘီၣ်သးစၢ်သ့ၣ်တဖၣ် ယံာ်ဝဲဒၣ်ဒီး ယွၤအတၢ်လုၢ်ဟံၣ်, ဒီးလုၢ်အသးမၤအတၢ်, အီၣ်တၢ်အီတၢ်, ဒီး ဖုမုၢ်ညါသ့ၣ်တဖၣ်အိၣ်ဝဲဒၣ်လီၤ. မုၢ်တနံၤကမ့ၢ်ဒ်ဖိသဒါ သ့ၣ်ညါလီၤက့ၤအတၢ်အိၣ်မူ, ဒီးကဟဲက့ၤပီၢ်ယၢ်လီၤက့ၤသးလၢကစၢ်အဂီၢ်ထံးမဲာ်ညါ, ကကဲထီၣ်ဘၣ်ဒံး ကစၢ်ယွၤအခ့အပှၤ အပျဲၢ်အဘီၣ်အတံၢ်အနီၢ်, လၢယွၤဘီမုၢ်တၢ်သးခုကစီၣ်လၢမိၢ်ခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ်လဲၤထီၣ်အဂီၢ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ် လၢဘၣ်တၢ်ဟံးစုနဲၣ်က့ၤ, ဒီးဘၣ်တၢ်တီခိၣ်ရိၣ်မဲဝဲဒၣ် လၢပသးစၢ်တၢ်အိၣ်ဖှိၣ်သရၣ် လၢမ့ၢ်ဝဲဒၣ်ပဝဲသရၣ်ဟ့ၣ်သါစ့ၢ်ကီး, ကစၢ်ယွၤကဆိၣ်ဂ့ၤက့ၤအီၤ, ကစၢ်ယွၤကအံးထွဲကွၢ်ထွဲပၢဆှၢဟုဘံၣ်ကယာ်ဘဲက့ၤလၢအတၢ်အိၣ်မူအတၢ်လဲၤကျဲပူၤ, သူၣ်ဘီၣ်သးစၢ် လၢတၢ်မၤလိမၤဒိး, ဒီးလၢ အဝဲသ့ၣ်အတၢ်ဒိၣ်ထီၣ်ခါဆူမဲာ်ညါလၢသူၣ်ဂ့ၢ်သးကျိၤသ့ၣ်တဖၣ်အံၤန့ၣ်န့ၣ်, ပဝဲသရၣ်အဝဲနီၢ်ကစၢ်ဒၣ်ဝဲဘၣ်တီခိၣ်ရိၣ်မဲ ဘၣ်သုးကျဲၤကတဲာ်ကတီၤဝဲဒၣ်လၢသူၣ်ဂ့ၢ်သးကျိၤအတၢ်ဒိၣ်ထီၣ်ခါဆူမဲာ်ညါအဂီၢ်န့ၣ်န့ၣ်, ပၢ်ယွၤဧၢ, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ, ဟ့ၣ်အီၤတၢ်သူၣ်စူၤသးစူၤ, ဟ့ၣ်အီၤတၢ်ရ့လိာ်ဘၣ်ထွဲအမုာ်လၢ သူၣ်ဘီၣ်သးစၢ်သ့ၣ်တဖၣ်အဖီခိၣ်, ဒီးဆိၣ်ဂ့ၤဘၣ်က့ၤအဝဲကယဲၢ်မ့ၢ်အတၢ်သုးတၢ်ကျဲၤဒီးအတၢ်တိာ်ဒီးအတၢ်မုၢ်လၢ်ကွၢ်စိခဲလၢာ်, ယွၤကမၤလၢမၤပှဲၤက့ၤ လၢလၢပှဲၤပှဲၤတတူၢ်တတီၤဒီး သူၣ်ဘီၣ်သးစၢ်ခဲလၢာ်လၢအိၣ်ယံၤလီၤပြံလီၤပြါသ့ၣ်တဖၣ်, မုၢ်တနံၤပနာ်သပှၢ်ကတၢၢ်လီၤ. ကစၢ်ယွၤဧၢ, ကဟဲက့ၤစံးထီၣ်ပတြၢၤဘၣ်က့ၤနၤလၢ ယွၤတၢ်လုၢ်ကဒုဖီလာ်အံၤ, လၢတၢ်သူၣ်တဖျၢၣ်ဃီသးတဖျၢၣ်ဃီ, လၢတၢ်မၤသကိးက့ၤတၢ် လၢတၢ်ဂုၤထီၣ်ပသီထီၣ်, လၢတၢ်အဲၣ်က့ၤကစၢ်ယွၤ ဒီးတၢ်မၤလၤကပီၤက့ၤကစၢ်ယွၤလၢအသးဒီးနီၢ်ခိလၢလၢပှဲၤပှဲၤထူးထူးတီၤတီၤကသ့ကန့ၣ်န့ၣ်, သးကညီၤဆိၣ်ဂ့ၤဒီးအီၣ်ဃိထီၣ်ကျဲ, ဒီးပထံပကီၢ်တၢ်သဘံၣ်သဘုၣ်တၢ်ခဲလၢာ်ခဲဆ့အံၤန့ၣ်န့ၣ် ပၢ်ယွၤဧၢ, ပဒိးအးလီၤဒၣ်လၢကစၢ်အစုပူၤလီၤ. ပှၤကညီမၤတသ့ဘၣ်. တၢ်ဃူတၢ်ဖိးတၢ်မုာ်တၢ်ပၢၤမ့ၢ်ဒၣ်ကစၢ်အသိးဒီးန့ၣ် ပဒိးအးလီၤကစၢ်အစုပူၤဒီးမုၢ်တနံၤ, ကစၢ်ကမၤဘၣ်လီၤဘၣ်စးက့ၤ ပထံတဘ့ၣ်ကီၢ်တဘ့ၣ်ဒီး တၢ်ခဲလၢာ်ခဲဆ့ဘၣ်လီၤဘၣ်စးကသ့ကန့ၢ်အီၤန့ၣ်, ပနာ်သပှၢ်ကတၢၢ်ဒီး ပဃ့တၢ်လၢကစၢ်ယွၤဒီးပဒိးအးလီၤက့ၤလီၤ. ပၢ်ယွၤဧၢ, မၤလၢမၤပှဲၤက့ၤန့ၢ်ပှၤ, ဒီးဆိၣ်ဂ့ၤလၢ်ဘၣ်က့ၤန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, ပသူၣ်ဘီၣ်သးစၢ် လၢအိၣ်ဆၢထၢၣ်လၢကစၢ်အဂီၢ်ထံးမဲာ်ညါလၢ ဆၢကတီၢ်ဒီးနၣ်ရံၣ်အံၤမ့ၢ်ဂ့ၤ, လၢအိၣ်လၢ တၢ်လီၢ်ဖဲလဲၣ်ဖဲလဲၣ်မ့ၢ်ဂ့ၤ, လၢဟဲတုၤမ့ၢ်ဂ့ၤ, တဟဲတုၤမ့ၢ်ဂ့ၤခဲလၢာ်, ကစၢ်ယွၤကဆိၣ်ဂ့ၤဘၣ်က့ၤအဝဲသ့ၣ်တဂၤဘၣ်တဂၤလၢအဝဲသ့ၣ်အတၢ်အိၣ်မူအတၢ်လဲၤကျဲသ့ၣ်တဖၣ်, ဒီးခဲအံၤ ကအိၣ်ကဒီးက့ၤဝဲဒၣ်လၢတၢ်မၤလိကစးထီၣ်က့ၤဝဲဒၣ် တနီၤ လၢနီၢ်ခိတၢ်မၤလိမၤဒိးသ့ၣ်တဖၣ် အကျိၤကွာ်ကွံာ်ဝဲဒၣ်အါမး ပတသ့ၣ်ညါနၢ်ပၢၢ်ထံၣ်တုၤခဲလၢာ်ဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤဧၢ, လၢအဝဲသ့ၣ်တဂၤဘၣ်တဂၤလၢအတၢ်မၤလိမၤဒိးအကျိၤအကွာ် လၢအဝဲသ့ၣ် အတၢ်ဂုာ်ကျဲးစၢးဒၣ်ဝဲ, လၢအတၢ်ဃုကျဲဒီးမၤလိဒၣ်ဝဲအပတီၢ်ဒၣ်ဝဲအပတီၢ်သ့ၣ်တဖၣ်ခဲလၢာ်အကျိၤအကွာ်အဖီခိၣ်န့ၣ်, ကစၢ်ယွၤကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤဝဲဒၣ် တနီၤသူၣ်ဘီၣ်သးစၢ်သ့ၣ်တဖၣ်ဒ်န့ၣ်န့ၣ်, လၢတၢ်ကတံာ်ကစုပူၤဒၣ်လဲာ်န့ၣ်, တိဖျိဝဲဒၣ်ကျဲ လၢအဝဲသ့ၣ်အတၢ်အိၣ်မူခါဆူမဲာ်ညါအဂီၢ်လီၤ. ကစၢ်ယွၤဧၢ, အီၣ်ဃိထီၣ်က့ၤန့ၢ်အီၤ, တၢ်မၤလိမၤဒိးအကျိၤအကွာ်အကျဲသ့ၣ်တဖၣ်မ့ၢ်ဂ့ၤ, တနီၤလၢအိၣ်ကတဲာ်ကတီၤသးလၢကလဲၤဃုဖံးဃုမၤသ့ၣ်တဖၣ်, တနီၤန့ၣ်န့ၣ် ဟ့ၣ်တိၢ်ဟ့ၣ်စ့ဝံၤလၢာ်လံ. ဘၣ်ဆၣ်သနာ်က့န့ၣ် ခိးဝဲဒၣ်လၢတၢ်ကကိးဒီးကလဲၤဘၣ်က့ၤသ့ၣ်တဖၣ်, သုတကဲထီၣ်တၢ်အလံာ်အလီတဂ့ၤ, မ့မ့ၢ်တခီကကဲထီၣ်ဘၣ်က့ၤတၢ်အမ့ၢ်အတီအဂီၢ်န့ၣ်, သးကညီၤဆိၣ်ဂ့ၤဒီးမၤစၢၤက့ၤ တၢ်လၢာ်ဘူၣ်လၢာ်စ့အိၣ်ဝဲဒၣ်အါမးလီၤပၢ်ဧၢ, တနီၤနီၤဒၣ်လဲာ်လၢတၢ်ကီတၢ်ခဲအပူၤဒၣ်လဲာ်န့ၣ်န့ၣ်, သုးကျဲၤကတဲာ်ကတီၤ ဟ့ၣ်ဆိတဂၤစ့လီၤ. မ့ၢ်တလဲၤဘၣ်ဖုးန့ၣ်န့ၣ်, တၢ်ဂ့ၢ်ကီကအိၣ်ထီၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့န့ၣ် ပနာ်သပှၢ်ကတၢၢ်လီၤ. ကစၢ်ယွၤအဖိလံၤသ့ၣ်တဖၣ်အံၤအဂီၢ်န့ၣ် ကစၢ်ယွၤဧၢ, နတၢ်သုးတၢ်ကျဲၤအိၣ်ဝဲဒၣ်လၢလၢပှဲၤပှဲၤလီၤ. လၢအဝဲသ့ၣ်အတၢ်သုးတၢ်ကျဲၤန့ၣ်န့ၣ် ကမ့ၢ်အီၤလၢပှၤသ့ၣ်တဖၣ်လၢအတဲာ်ပီၣ်တၢ်ဒီးကစၢ်ယွၤ, ဒီးကလဲၤတၢ်ဒ်ကစၢ်ယွၤအတၢ်ဘၣ်သးဒီးအတၢ်ကူၣ်နဲၣ်ကျဲကသ့ကန့ၣ်န့ၣ်, မၤစၢၤက့ၤဒီးအတၢ်ဂ့ၢ်ကီတၢ်ခဲလၢာ်ခဲဆ့ ကစၢ်ယွၤကဘှါဆှဲက့ၤဝဲဒၣ်လီၤတံၢ်လီၤဆဲးဒီး, တၢ်ခဲလၢာ်ခဲဆ့ကဘၣ်လီၤဘၣ်စးကန့ၢ်ကသ့အီၤန့ၣ် မၤစၢၤက့ၤန့ၣ်တက့ၢ်. ကစၢ်ယွၤအိၣ်လၢမူခိၣ်ပၢ်ဧၢ, တဟါညါအံၤ ပၢ်သရၣ်ဒိၣ်လၢလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါစ့ၢ်ကီး ပဆၢဂ့ၤဆၢဝါ စံးဘျုးက့ၤအီၤလၢတၢ်အိၣ်မူအတၢ်လဲၤကျဲ လၢတၢ်သးခုကစီၣ်တၢ်ဖံးတၢ်မၤ လၢတၢ်လုၢ်အီၣ် ကစၢ်အသိဖိသ့ၣ်တဖၣ်ခဲလၢာ်အဖီခိၣ်န့ၣ် ကစၢ်ကဟ့ၣ်အီၤ တၢ်သ့ၣ်ညါတၢ်သးဖးသးဆါလၢဟဲခီဖျိသးလၢယွၤဒီးတၢ်ကူၣ်နဲၣ်ကျဲခဲလၢာ် လၢလၢပှဲၤပှဲၤထီၣ်လၢ တၢ်ဟ့ၣ်ဆူၣ်နဲၣ်ကျဲက့ၤ ကစၢ်အသိဖိသ့ၣ်တဖၣ်အံၤ အဂီၢ်လၢလၢပှဲၤပှဲၤထီၣ်ကသ့ကန့ၣ်န့ၣ် ပၢ်ယွၤဧၢ, သးကညီၤဆိၣ်ဂ့ၤက့ၤ လၢတၢ်လဲၤတၢ်က့ၤတၢ်ဆၢတဲာ်ဆ့ၣ်နီၤခဲလၢာ်လၢတၢ်သးခုကစီၣ်တၢ်ဖံးတၢ်မၤပူၤ ကပှဲၤပှဲၤဘၣ်ဃုာ်ဒီးဖိမုၣ်ဖိခွါဒီး ဟံၣ်ဖိဃီဖိဒူၣ်ဖိထၢဖိအဂီၢ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်သ့ၣ်နီၣ်ထီၣ်က့ၤလီၤ. ပၢ်ယွၤဧၢ, ဒ်န့ၣ်အသိးလီၤ. ယွၤပှၤဂီၢ်မုၢ်မိၢ်ပၢ်ဒီပုၢ်ဒီဝဲၢ်ခဲလၢာ် လၢတၢ်သူၣ်တဖျၢၣ်ဃီသးတဖျၢၣ်ဃီ ဒီးဟဲမၤလၤကပီၤက့ၤကစၢ်ယွၤလၢတၢ်ဘူၣ်သကိးဘါသကိးတၢ်ခဲလၢာ် လၢပတၢ်ဟဲ ဒီးပတၢ်က့ၤကမ့ၢ်တၢ်လီၤဆီလၢပဂီၢ်, ယွၤအကလုၢ်ကထါလၢပနၢ်ဟူအံၤ ကမ့ၢ်ဒ်သးအတၢ်ဂံၢ်တၢ်ဘါသးတၢ်အီၣ်နီၣ်, ကမ့ၢ်ဒ်ပတၢ်စူၢ်တၢ်နာ်အခီၣ်တဃၣ်လၢပကအိၣ်မူဆိးမူဆိးဂဲၤလၢတၢ်အိၣ်မူအတၢ်လဲၤကျဲ လၢတၢ်ကီတၢ်ခဲအံၤဒၣ်လဲာ်န့ၣ်န့ၣ် ကစၢ်ယွၤအကလုၢ်ကထါတဲဒၣ်ပှၤလၢပကဘၣ်လဲၤတၢ်ဆူညါ ကွၢ်ဃီတၢ်ဆူကစၢ်ယွၤအအိၣ်ဒီးပကလဲၤတၢ် တုၤတၢ်လၢတၢ်ပှဲၤန့ၣ်ကသ့ကန့ၣ်န့ၣ် ဟ့ၣ်ပှၤသးအဂံၢ်အဘါလၢပှဲၤထီၣ်ဒီး တနံၤညါအံၤ ယွၤအကလုၢ်ကထါအံၤစ့ၢ်ကီး ကမ့ၢ်တၢ်လၢအမၤဂၢၢ်မၤကျၢၤက့ၤပသူၣ်ပသးကသ့န့ၣ်န့ၣ် မၤစၢၤက့ၤန့ၣ်တက့ၢ်. ကစၢ်ယွၤဧၢ, ပဃ့ထီၣ်တၢ်ဒီးဟါဒီးဆၢကတီၢ်နၣ်ရံၣ် လၢ သူၣ်ဘီၣ်သးစၢ်အဂီၢ်မ့ၢ်ဂ့ၤ, လၢသးစၢ်တၢ်အိၣ်ဖှိၣ်သရၣ်အဂီၢ်မ့ၢ်ဂ့ၤ, ကဲမ့ၢ်ယွၤပှၤဂီၢ်မုၢ်ခဲလၢာ်တဘျီဃီ လၢပပၢ်သရၣ်ဒိၣ် လၢတီခိၣ်ရိၣ်မဲဝဲဒၣ်လၢ မိၢ်ခရံာ်တၢ်အိၣ်ဖှိၣ်တပူၤဒီးဆၢထၢၣ်ဂၢၢ်ကျၢၤ သုးကျဲၤတၢ် လၢတၢ်အိၣ်ဖှိၣ်အတၢ်ဒိၣ်ထီၣ်လဲၤထီၣ်အဂီၢ် လၢယွၤအတၢ်ဖံးတၢ်မၤအပူၤဖီခိၣ် တၢ်လဲၤတၢ်က့ၤ ဒီးတၢ်ဖံးသကိးမၤသကိးတၢ်ခဲလၢာ် ကပှဲၤပှဲၤဘၣ်အိၣ်ဆူၣ်အိၣ်ချ့ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ ဒီးမိၢ်ပၢ်ခံပၢ်ယၢ်ခီ လၢကပှဲၤပှဲၤဘၣ်အိၣ်ဆူၣ်အိၣ်ချ့ တၢ်အိၣ်မူတၢ်လဲၤကျဲခါဆူမဲာ်ညါ မ့ၢ်ပတၢ်ဆၢဂ့ၤဒီးထုကဖၣ် လၢတၢ်သးခုကစီၣ်အတၢ်ဖံးတၢ်မၤစ့ၢ်ကီး ကစၢ်ဧၢ, ကမၤဘၣ်ဒံးဝဲဒၣ်လၢလၢပှဲၤပှဲၤထီၣ်ထီၣ် မ့ၢ်ပတၢ်ဃ့သကွံာ်ကညးလီၤ. ပဃ့ထီၣ်တၢ်ဒီးနၤဟါဒီးဆၢကတီၢ် တမ့ၢ်တၢ်လၢတၢ်ပှဲၤစ့ၢ်ကီးဘၣ်. ပဃ့တၢ်ဒ်တၢ်ဘၣ်ပသးဒၣ်ဝဲအသိးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤကတဲာ်ကတီၤဂ့ၤန့ၢ်ဒံးပတၢ်ဘၣ်သးအသိးဒီးန့ၣ် ပၢ်ယွၤဧၢ, မၤလၢမၤပှဲၤက့ၤ တၢ်လၢအိၣ်လီၤတဲာ်လီၤပျဲၢ်လီၤအိၣ်ခဲလၢာ် တၢ်လၢပကြၢးဃ့ဒီးပသးပ့ၤနီၣ်ဒီးပတဃ့ဘၣ်သ့ၣ်တဖၣ်မ့ၢ်ဂ့ၤ, ကစၢ်မၤလၢမၤပှဲၤအဒိၣ်ကတၢၢ်လၢသူၣ်ဘီၣ်သးစၢ်သ့ၣ်တဖၣ်ခဲလၢာ်အိၣ်လၢလီၢ်ဟံၣ်လီၢ်ဘူး, ကစၢ်ယွၤကပၢပၢက့ၤအဝဲသ့ၣ်အတၢ်အိၣ်မူသုတလူၤအသးမၤအတၢ်ဒီး တပိာ်ဘၣ်မုၣ်ကီၤလံၢ်အတၢ်ကွဲန့ၢ်လွဲန့ၣ်တဂ့ၤ မ့မ့ၢ်ကီ ကတသန့ၤအသးလၢကစၢ်ယွၤလၢလၢပှဲၤထီၣ်ထီၣ်ကသ့န့ၣ် မၤစၢၤက့ၤဒီးပှံၢ်ဃုသ့စီကွံာ်ပသူၣ်ကံၢ်သးလဲသးကညီၤတနုာ်ဂၤကစၢ်သးမုၣ်စီဆှံလၢပပူၤ, သးကညီၤဘိၣ်ဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလီၤလၢပဂီၢ်, ခဲလၢာ်ပဃ့ထဲလၢနဖိသးဘိယ့ၣ်ၡူးခရံာ်မံၤလီၤ ပၢ်အိၣ်လၢမူခိၣ်, အၤမ့ၣ်. ကနၣ်စၢ်ဧၢ, ကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၣ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါလၢကလဲၤတၢ်ဆူညါ, ဒ်ကစၢ်ကလုၢ်ကထါနဲၣ်အီၤအသိး, ယွၤကလုၢ်ကထါကမူလၢအပူၤ, ဒီးအဝဲသ့ၣ်ကအိၣ်လၢကစၢ်ပူၤ တနီၤလၢတၢ်မၤလိမၤဒိး တနီၤလၢတၢ်ဃုသ့ၣ်ညါတၢ်ကူၣ်ဘၣ်ကူၣ်သ့လၢ online သ့ၣ်တဖၣ်ဒီးသးစၢ်သ့ၣ်တဖၣ်တၢ်ဒိၣ်ထီၣ် ကစၢ်တၢ်ဆိကမိၣ် ကစၢ်တၢ်ဆိကမိၣ်ကဘိၣ်ဘံဝဲသ့ၣ်တဖၣ်, ဒီးကမ့ၢ်ပှၤသ့ၣ်တဖၣ်လၢ ကဲထီၣ်ပှၤခိၣ်ဒိၣ်နၢ်လဲၢ် ပှၤမံၤဟူသၣ်ဖျါဖျိးဆိလၢထံကီၢ်ပူၤထံဂၤကီၢ်ဂၤဃုာ်ဒီး ပှၤလၢအစူၢ်တၢ်သးခုကစီၣ်တုၤလၢပှၤလၢကဲဘၣ် တၢ်ပၢထံပၢကီၢ်သ့ၣ်တဖၣ်ဃုာ်ဒီး မိၢ်ပၢ်ဒီပုၢ်ဝဲၢ်ဒီးသရၣ်သမါလၢထူၣ်စုနဲၣ်ကျဲဝဲသ့ၣ်ခွါဒဲး ဒီးပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးပှၤလၢဘၣ်ဆူးဘၣ်ဆါကိးဒံနီၢ်ဂၤဒဲးအလိၤ, ဒီးတဟါညါယွၤပှၤမုၢ်လၢအိၣ်လၢသရိာ်စိမိပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဒံနီၢ်ဂၤဒဲး ထူးထီၣ်ထီန့ၣ်တက့ၢ်.